အဆိန့ၣ် တၢ်ဃုာ်ဒီးစံးဘျုးစံးဖှိၣ်ဘၣ် ကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မး, ပဒိးန့ၢ်ဘၣ်မုၢ်ဂီၤဃံလၤအသီတနံၤ, ပစးထီၣ်ဘၣ်ပမုၢ်နံၤဒီးအီၤ, ပကရ့လိာ်မုာ်လိာ်ဘၣ်ပသးဒီးကစၢ်သးဘိယွၤအဃိ, စံးဘျုးဘၣ်ကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. အဆိ ပကဆၢဂ့ၤဆၢဝါလိာ်ပသး ဒီးကစၢ်ခရံာ်သးဘိလၢအဆိ လၢနံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. ဒီးပဝဲကဒဲကဒဲ ဆၢဂ့ၤဆၢဝါလိာ်ပသးလီၤ. ပဝဲ ပအိၣ်ဖဲတၢ်လီၢ်ဖဲအံၤမ့ၢ်ဂ့ၤ, ဒီးတၢ်လၢပထံလီၢ်ကီၢ်ပူၤမ့ၢ်ဂ့ၤ, မ့ၢ်ဝဲဒၣ်ဂီၤလၢအဂ့ၤန့ၣ်လီၤ. ပဝဲတနီၤဒုန့ၣ် နံၤလၢအဂ့ၤလံ, တနီၤဟါလၢအဂ့ၤ, ဒီးတနီၤနၤလၢအဂ့ၤန့ၣ်လီၤ. ဒီးခဲပကလဲၤသကိးဆူ ပတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤအဆၢကတီၢ်န့ၣ်လီၤ. ယွၤမ့ၢ်ယလ့ဒီးယတိာ်, ဒီးတၢ်မၤပူၤဖျဲးယၤ ယလၢၢ်အကစၢ်, ယကသန့ၤယသးလၢအီၤ ယကတီၤတဘ့ၣ်, ယတၢ်အုၣ်က့ၤခီၣ်က့ၤယၤအနၢၤ, ယတၢၣ်ထီၣ်ထီ ယအိၣ်တဒၢအလီၢ်, ယပှၤအုၣ်က့ၤခီၣ်က့ၤယၤ, နအုၣ်က့ၤခီၣ်က့ၤယၤလၢတၢ်မၤဆူၣ်လီၤ. ယကိးထီၣ်ယွၤလၢအဘၣ်တၢ်စံးထီၣ်ပတြၢၤ, ဒီးယကတုၤလၢတၢ်အုၣ်က့ၤခီၣ်က့ၤလၢယဒုၣ်ယဒါလီၤ. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, စံးဘျုးစံးဖှိၣ်ဘၣ် ကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ပဒိးန့ၢ်ဘၣ်မုၢ်ဂီၤဃံလၤအသီတနံၤ, ပဂဲၤဆၢထၢၣ်ပလၢပှဲၤမးဒီးကစၢ်အဘျုးတၢ်ဆိၣ်ဂ့ၤသ့ၣ်တဖၣ်, ဒီးတကးဒံးဘၣ်ပၢ်ဧၢ, ပအိၣ်ဘၣ်လၢကစၢ်သးဘိယွၤအကရၢၢ်ပူၤ ဒ်သိးဒီးပကဘူၣ်ထီၣ်ဘါထီၣ်ဘၣ်ကစၢ်သးဘိယွၤ, ဒ်သိးဒီးပကရ့လိာ်မုာ်လိာ်ဘၣ်ပသးဒီးကစၢ်သးဘိယွၤအဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးပၢ်ဧၢ, ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါ လၢဆၢရ့ဒီးနၤ, ဆၢသုးဘူးဃီၤသးလၢကစၢ်အခီၣ်ထံးမဲာ်ညါ, ဒီးဆၢအိၣ်လၢကစၢ်သးဘိယွၤအခီၣ်ထံးမဲာ်ညါသ့ၣ်တဖၣ်န့ၣ်လီၤ. ပၢ်ဧၢ, ဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါ လၢအိၣ်လၢကစၢ်အခီၣ်ထံးမဲာ်ညါကိးဒံးနီၢ်ဂၤဒဲးန့ၣ်တက့ၢ်. ဟ့ၣ်ဘၣ်အီၤမ့ၢ်သ့ၣ်လၢနီၢ်ခိဂံၢ်ဘါ, နီၢ်သးအဂံၢ်ဘါလၢလၢပှဲၤပှဲၤ, တၢ်သူၣ်ခုသးခု, တၢ်သူၣ်ဖှံသးညီ, တၢ်သူၣ်မံသးမုာ်, ကဒိးန့ၢ်ဘၣ်ဝဲလၢကစၢ်သးဘိယွၤအအိၣ်လၢလၢပှဲၤပှဲၤ, ဒီးပသူၣ်ကံၢ်ပသးလဲပူၤ ကစၢ်သးဘိ သးမုၣ်စီဆှံ ကစၢ်မၤတၢ်ကန့ၢ်ဝဲ မျးကယၤပှဲၤပှဲၤဂီၢ်, ပၢ်ဧၢ, ဝံသးစူၤဆိၣ်ဂ့ၤဘၣ်န့ၣ်တက့ၢ်. ဒီးမုၢ်ဂီၤနၣ်ရံၣ်အံၤ ပကနၢ်ဟူဘၣ်စ့ၢ်ကီးကစၢ်သးဘိယွၤအကလုၢ်ကထါ ကတိၤတၢ်ဒီးပှၤလီၤ. ပၢ်ဧၢ, ပကတိၢ်န့ၢ်အီၤဂ့ၤဂ့ၤကလဲာ်, ပသုတသးပ့ၤနီၣ်တဂ့ၤဂီၢ်, ဟ့ၣ်ဘၣ်ပဝဲကစၢ်ဖိမုၣ်ဖိခွါသ့ၣ်တဖၣ်လၢခိၣ်နၢၤလၢအဂ့ၤ, သးလၢကဆှီ, ဒီးပကတိၢ်န့ၢ်အီၤဂ့ၤကတၢၢ်, ဒီးပကမူထွဲအီၤ လၢပတၢ်အိၣ်မူခါဆူညါအဂီၢ်ပၢ်ဧၢ, ဝံသးစူၤလီၤ. ဒုးနၢ်ပၢၢ်ပှၤ, ဒုးကူၣ်သ့ပှၤ, ထူၣ်စုနဲၣ်ကျဲပှၤန့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီးမုၢ်ဂီၤနၣ်ရံၣ်အံၤလီၤ. ပသရၣ်မုၣ်လၢကဟ့ၣ်ခီဟ့ၣ်နီၤပှၤ လၢကစၢ်သးဘိယွၤအကလုၢ်ကထါစ့ၢ်ကီး, ဟ့ၣ်အီၤတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့, တၢ်သူၣ်ဒူသးဒူလၢလၢပှဲၤပှဲၤန့ၣ်တက့ၢ်. ဒီးဒ်န့ၣ်အသိးဒုးစံးဒုးကတိၤအီၤစ့ၢ်ကီးန့ၣ်တက့ၢ်. ဒီးပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒံးပတၢ်ဃ့ထုကဖၣ်သကွံာ်ကညးလၢကထီၣ်လၢကစၢ်သးဘိယွၤအအိၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီးဒံးပလီမ့ၣ်အူ, ပစဲးဖီကဟၣ်, ပ line connection သ့ၣ်တဖၣ်စ့ၢ်ကီးန့ၣ်တက့ၢ်. ပၢ်ဧၢ, ပဒိးအၢၣ်လီၤတၢ်ခဲလၢာ်လၢနစုပူၤလီၤ. ပလဲၤလၢပဂံၢ်ပဘါတသ့ဘၣ်. ပလဲၤသ့ဒၣ်ထဲလီၤလၢကစၢ်သးဘိယွၤအဂံၢ်ဘါန့ၣ်လီၤ. အဃိပၢ်ဧၢ, အိၣ်ဒီးပှၤ, ပၢၤပှၤ, ထူၣ်စုနဲၣ်ကျဲပှၤ, ဆိၣ်ဂ့ၤပှၤ, လၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤ, ဒီးပစံးဘျုးနၤလီၤပၢ်ဧၢ, အၤမ့ၣ်. ဒီးမုၢ်ဂီၤနၣ်ရံၣ်အံၤ ပဝဲကိးဒံးနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤကစၢ်သးဘိယွၤ, ပထါသးဝံၣ်အသီ တုၤဝဲဒၣ်လၢ 291, ထါသးဝံၣ်အသီ 291, စီၤလူသၢၣ်အတၢ်သးဝံၣ်. အိၣ်ဝဲဒၣ်သၢဆၢဝံသးစူၤ ပကသးဝံၣ်အီၤကိးဆၢဒဲးန့ၣ်တက့ၢ်. ဒိကတၢၢ်နမ့ၢ်ဝဲပယွၤ လီၤစှၤဟးဂီၤတသ့ဘၣ်, တၢ်နးတၢ်ဖှီၣ်လၢမၤမၤစၢၤ, အဝဲမ့ၢ်ပှၤမၤစၢၤတၢ် ဒုၣ်ဒါလီၤလံမၤန့ၢ်, ဒ်သိးကမၤလီၤဃံၤ, မၤလၢတၢ်လီၢ်တၢ်ဝ့ၤ, ဒီးတုၤအလၢသးဟ့ မၤစၢၤမၤဝဲတနၢၤဘၣ်. ပမ့ၢ်နာ်လီၤပသးနါဝဲ, ပကျဲးစၢးတၢ်ကလီလီၤ, ပှၤလၢအကြၢးတဂၤအိၣ်ဝဲ, မ့ၢ်ပှၤလၢယွၤဃုထၢအီၤ, အဝဲမၤစၢၤပတၢ်, အဝဲမၤတၢ်မၤတၢ်, နမ့ၢ်သံကွၢ်အမံၤ, မ့ၢ်သုကိးယ့ၣ်ၡူးခရံာ်, တၢ်မၤနၢၤအိၣ်တသ့ဘၣ်. လၢတၢ်နာ်အဟီၣ်ခိၣ်မ့ၢ်ပှဲၤ, မၤစၢၤပပျံၤတသ့ဘၣ်. အဂ့ၢ်ဒ်အံၤ, ယွၤအလီၢ်ဝဲ လၢသးကဒုးမၤနၢၤပှၤ, စူၢ်ကွံာ်နာ်က့ၤထံကီၢ်, ပသးသမူစ့ၢ်ကီး, သးအၢအလီၢ်ကအိၣ်, ပမျၢၢ်လၢခံကနိး, ယွၤဘီမုၢ်အိၣ်လီၤဆီလီၤ. တၢ်ဘျုးဒိၣ်နီၢ်မးန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ဒီပုၢ်ဝဲၢ်မိၢ်ပၢ်သရၣ်သမါ ယွၤပှၤဂီၢ်မုၢ်စီဆှံ ကိးဒံနီၢ်ဂၤဒဲး လၢသးဝံၣ်စံးထီၣ်ပတြၢၤ ကစၢ်သးဘိယွၤမ့ၢ်ဂ့ၤ, ဒီးဖိမုၣ်လၢဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ခဲအံၤန့ၣ် ပကဖးဒိကနၣ်လံာ်စီဆှံတတီၤ ဒ်ပသရၣ်မုၣ် နီၢ်ကစၢ်ဒၣ်ဝဲ လၢကဟ့ၣ်ခီဟ့ၣ်နီၤပှၤ လၢကစၢ်သးဘိယွၤအကလုၢ်ကထါ ဃုထၢတ့ၢ်လံဝဲအသိး, ဖျါဖဲခံစီၤပၤအဆၢဒိၣ် 4 အဆၢဖိ 24, ခံစီၤပၤ အဆၢဒိၣ် 4 အဆၢဖိ 24, ဒီးဂီၤကးကသံၣ်ယီၤ, ဒီးစံးဘၣ်အခ့အပှၤ, နီၣ်ဒီးလဲၤတၢ်တက့ၢ်. ယမ့ၢ်တမၤလိာ်ဘၣ်နၤဒီး, မၤစၢ်လီၤနနီၣ်တၢ်တဂ့ၤ. မုၢ်ဂီၤနၣ်ရံၣ်အံၤ, ပှၤလၢကဟ့ၣ်ခီဟ့ၣ်နီၤပှၤ လၢကစၢ်သးဘိယွၤအကလုၢ်ကထါန့ၣ်, မ့ၢ်ဝဲဒၣ်ပသရၣ်မုၣ်သးမံထူန့ၣ်လီၤ. အခဲအံၤ, ပဟ့ၣ်လီၤတၢ်ဆၢကတီၢ်လၢအဝဲအစုပူၤလၢလၢပှဲၤပှဲၤန့ၣ်လီၤ. ဂီၤလၢအဂ့ၤကိးဂၤဒဲးန့ၣ်လီၤ. အဆိကတၢၢ်န့ၣ် စံးဘျုးဘၣ်ကစၢ်ယွၤအဘျုးဖးဒိၣ်မး လၢဟ့ၣ်ကဒီးပှၤမုၢ်နံၤအသီတနံၤ, တၢ်ဆၢကတီၢ်တၢ်ခွဲးတၢ်ယာ်အသီတဝီ လၢပကအိၣ်ဘၣ်လၢကစၢ်အဂီၢ်ထံး, ဒီးပကမၤလိသကိးဘၣ်ကစၢ်ကလုၢ်ကထါ, ပကဟံးန့ၢ်သကိးတၢ်ဂံၢ်တၢ်ဘါ လၢတၢ်ဘူၣ်တၢ်ဘါတကတီၢ်အံၤအသိးန့ၣ်ဒီး, စံးဘျုးက့ၤကစၢ်ယွၤဒိၣ်မး, ဒ်န့ၣ်အသိးစံးဘျုးက့ၤယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢအိၣ်လၢတၢ်ဂီၤတၢ်လီၢ်ကိးပူၤဒဲး ပဆၢဂ့ၤဆၢဝါလိာ်သကိးပသး မ်ယွၤလၢအမူဝဲတဂၤ တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်လၢ ထူးဝဲတီၢ်ဝဲသ့ၣ်တဖၣ်အံၤ ကလီၤဘၣ်လၢပှၤကိးဒံနီၢ်ဂၤဒဲးအလိၤန့ၣ်တက့ၢ်. ဒီးလၢတဂီၤအံၤ တၢ်ဟံးန့ၢ်သကိးသးတၢ်ဂံၢ်တၢ်ဘါအဂီၢ်န့ၣ် ယဃုထၢထီၣ်ထဲလံာ်စီဆှံတတီၤ, ဖျါဖဲခံစီၤပၤအဆၢဒိၣ် 4 အဆၢဖိ 24, ခံစီၤပၤအဆၢဒိၣ် 4 အဆၢဖိ 24, ဒီး ဂီၤကၤကသ့ၣ်ယီၤ, ဒီးစံးဘၣ်အခ့အပှၤ, နီၢ်ဒီးလဲၤတၢ်တက့ၢ်. ယမ့ၢ်တမၤလိာ်ဘၣ်နၤဒီး မၤစၢ်လီၤနနီၢ်တၢ်တက့ၢ်တဂ့ၤ. ဒီးဂီၤကၤကသ့ၣ်ယီၤ, ဒီးစံးဘၣ်အခ့အပှၤ, နီၢ်ဒီးလဲၤတၢ်တက့ၢ်. ယမ့ၢ်တမၤလိာ်ဘၣ်နၤဒီး မၤစၢ်လီၤနနီၢ်တၢ်တဂ့ၤ. လၢတၢ်ဂ့ၢ် လၢလံာ်စီဆှံတတီၤအံၤအဖီခိၣ်န့ၣ် ဂီၤဒီးနၣ်ရံၣ် သးအိၣ်ဟ့ၣ်ဂံၢ်ဘါလိာ်သကိးပသးလၢတၢ်ဂ့ၢ်အခိၣ်တီ, တၢ်ဂ့ၢ်အခိၣ်သ့ၣ်န့ၣ်မ့ၢ်ဝဲဒၣ် မၤစၢ်လီၤနနီၢ်တၢ်တဂ့ၤ. မၤစၢ်လီၤနနီၢ်တၢ်တဂ့ၤ. ပမ့ၢ်ကွၢ်တၢ်ကတိၤဖိတဘီအံၤန့ၣ် လၢပယီၤကျိာ်လံာ်စီဆှံပူၤန့ၣ် ပာ်ဖျါထီၣ်ဝဲဒၣ်လၢ အသွားမနှေးစေနှင့်, အသွားမနှေးစေနှင့်, မ့မ့ၢ်လၢကလၤဝါကျိာ်လံာ်စီဆှံပူၤန့ၣ် ပကထံၣ်ဘၣ်ဝဲဒၣ် လၢပာ်ဖျါထီၣ်ဝဲဒၣ်လၢ don't slow down, don't slow down န့ၣ်လီၤ. အခီပညီန့ၣ် မၤစၢ်လီၤနသးတဂ့ၤ, မၤစၢ်လီၤနသးတဂ့ၤ, တ့ၢ်စၢ်လီၤနသးတဂ့ၤလီၤ. တဘျီဘျီလၢတၢ်ကွၢ်ဆၢၣ်မဲာ် တၢ်ကီတၢ်ခဲ တၢ်ဃံတၢ်စ့ၢ် တၢ်ဆူးတၢ်ဆါ တၢ်တဘၣ်လီၢ်ဘၣ်စး, တၢ်တဘၣ်လီၢ်ဘၣ်စး တၢ်အိၣ်သးအကလုာ်ကလုာ်အဖီခိၣ်န့ၣ် ပတူၢ်တကဲ ပခီၣ်တကဲ ပတ့ၢ်စၢ်လီၤပသးချ့သဒံး, ပတ့ၢ်စၢ်လီၤသးချ့သဒံး ပစိတ်ဓာတ်ကျချ့သဒံးလီၤ. အဃိန့ၣ်ဒီး တၢ်ဂ့ၢ်ဖိတခါလၢယဖးဘၣ်အီၤလၢ Facebook ဖီခိၣ်, ပဝဲလၢပသူဝဲဒၣ် Facebook သ့ၣ်တဖၣ်စ့ၢ်ကီး ဘၣ်သ့ၣ်သ့ၣ် ပကဖးဘၣ်စ့ၢ်ကီးတၢ်ဂ့ၢ်ဖိတခါအံၤလီၤ. ပမ့ၢ်ကွၢ်တၢ်ဂ့ၢ်ဖိတခါအံၤန့ၣ်မ့ၢ်ဝဲဒၣ် သုးခိၣ်ဖးဒိၣ်လၢမၤတံာ်တာ် လၢအမ့ၢ် Mr. Sanders, Mr. Sanders အဂ့ၢ်လီၤ. အဝဲန့ၣ်မ့ၢ်ပှၤတဂၤ, မ့ၢ်ပှၤတဂၤလၢ ဒုးအိၣ်ထီၣ်ဝဲဒၣ် KFC, KFC တၢ်ဖံးတၢ်မၤ ပမ့ၢ်တဲလၢ KFC လီၤန့ၣ် ပှၤကိးဒံနီၢ်ဂၤဒဲးပသ့ၣ်ညါလီၤ. မ့ၢ်တၢ်အီၣ်တခါ လၢပအီၣ်ဘဲ, ပအီၣ်ဘဲ ဒီးပအီၣ်ညီနုၢ်အီၤ, ဒီးမ့ၢ်ကွၢ်န့ၣ် မ့ၢ်တၢ်အီၣ်တခါလၢ အဖျိးစိ ဟူထီၣ်သါလီၤလၢဟီၣ်ခိၣ်ဒီဘ့ၣ် ဘၣ်တၢ်သ့ၣ်ညါအီၤတုၤလီၤလၢပထံပကီၢ်ဘူးဒၣ်လဲာ်န့ၣ်လီၤ. ပမ့ၢ်ကွၢ်တၢ်အီၣ်တခါအံၤတုၤလီၤလၢ ပှၤဟဲအိးထီၣ်ဝဲဒၣ်လၢပထံပကီၢ်လီၤန့ၣ် အဆိကတၢၢ်န့ၣ် ပှၤ ဆိုင်တဖျၢၣ်အံၤန့ၣ် ပှၤအိးထီၣ်ဝဲဒၣ်လၢ ဗိုလ်ချုပ်ဈေး အမဲာ်ညါ, ဗိုလ်ချုပ်ဈေး အမဲာ်ညါတဘျီန့ၣ် ပဝဲ ထံကီၢ်ဖိသ့ၣ်တဖၣ်န့ၣ် ပအဲၣ်ဒိးအီၣ်တုၤဒၣ်လဲာ် ပဘၣ်တန်းစီဝဲဒၣ် ပကအီၣ်ဘၣ်ဆီညၣ်တလိၣ်အံၤအဂီၢ်န့ၣ် ပဘၣ်တန်းစီဝဲဒၣ်ဒီနၣ်ရံၣ်န့ၣ် ယသ့ၣ်နီၣ်ထီၣ်က့ၤ တၢ်ဆၢကတီၢ်အံၤန့ၣ်လီၤ. ပမ့ၢ်ကွၢ်တၢ်မၤတၢ်ဖံးတၢ်မၤတမံၤန့ၣ် မ့ၢ်တၢ်ဖံးတၢ်မၤလၢ အဖျိးစိ ပမ့ၢ်ကွၢ် အောင်မြင် အောင်မြင် အလုပ်တစ်ခု ပေါ့နော်. အဃိန့ၣ်ဒီး ပမ့ၢ်ကွၢ် KFC အခီပညီန့ၣ်မ့ၢ်ဝဲဒၣ် Kentucky Fried Chicken, Kentucky Fried Chicken ပှၤလၢဒုးအိၣ်ထီၣ်ဝဲဒၣ် တၢ်ဖံးတၢ်မၤတခါအံၤန့ၣ် မ့ၢ်ဝဲဒၣ် Mr. Sanders လီၤ. ပမ့ၢ်ကွၢ်က့ၤ Mr. Sanders အတၢ်အိၣ်မူခီၣ်ထံးခီၣ်ဘိ အတၢ်အိၣ်မူလၢညါန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်နးနးကျဲၤကျဲၤလီၤ. ဘၣ်လဲၤခီဖျိဝဲဒၣ် နးနး တၢ်နးနးဖှီၣ်ဖှီၣ် ပမ့ၢ်ကွၢ် ပမ့ၢ်ဘၣ်တဲန့ၣ် ဖဲလၢအသးအိၣ် 5 နံၣ်ဆၢကတီၢ်န့ၣ် အပၢ်စူးကွံာ်အသး, အသးအိၣ် 5 နံၣ်ဆၢကတီၢ်န့ၣ် အပၢ်စူးကွံာ်အသး, ဒီးဖဲလၢအသးအိၣ် 16 နံၣ်အဆၢကတီၢ်န့ၣ် အဝဲဘၣ်ထွးထီၣ်လၢကၠိ ဒီးတထီၣ်ဘၣ်ကၠိလၢၤဘၣ်. ဒီးအသးအိၣ် 17 နံၣ်ဆၢကတီၢ်န့ၣ် အဝဲမၤဝဲဒၣ် တၢ်ဖံးတၢ်မၤလွံၢ်ခါ, ပမ့ၢ်ကွၢ်က့ၤ တၢ်ဖံးတၢ်မၤလွံၢ်ခါစလၢာ်န့ၣ် တဘၣ်လီၢ်ဘၣ်စး, မၤဝဲတဘၣ်လီၢ်ဘၣ်စး, အဃိန့ၣ်ဒီး ဘၣ်တၢ်ထုးထီၣ်အီၤလၢတၢ်ဖံးတၢ်မၤလွံၢ်ခါစလၢာ်လီၤ. ဒီးပမ့ၢ်ကွၢ်ကဒီး 18 နံၣ် တုၤလီၤလၢအဝဲသးအိၣ် 18 နံၣ်ဆၢကတီၢ်န့ၣ် ဆီဟံၣ်ဆီဃီ, အဝဲဆီဟံၣ်ဆီဃီ ဒီးပမ့ၢ်ကွၢ်ကဒီးအသး 18 နံၣ်တုၤလီၤလၢ 22 နံၣ်အဘၢၣ်စၢၤန့ၣ် အဝဲနုာ်လီၤမၤကဒီးတၢ်, နုာ်လီၤမၤကဒီးတၢ်လၢ လ့ၣ်မ့ၣ်အူသန့, ဒီးဖဲန့ၣ်ဆၢကတီၢ်န့ၣ် တၢ်ဖံးတၢ်မၤန့ၣ် ဘၣ်တၢ်ထုးထီၣ်ကဒီးလၢတၢ်ဖံးတၢ်မၤတခါအံၤ, ဘၣ်တၢ်ထုးထီၣ်ကဒီးလၢတၢ်ဖံးတၢ်မၤတခါအံၤ, ဒီးဖဲန့ၣ်ဆၢကတီၢ်န့ၣ် အဝဲအဲၣ်ဒိးထီၣ်ဝဲဒၣ် ပီၣ်ဒီကၠိမးတဲန့ၣ် ဥပဒေကျောင်း အဝဲပတံထီၣ်ဝဲဒၣ်လီၤ. ဘၣ်ဆၣ်ထီၣ်ဝဲတန့ၢ်ဘၣ်, တထီၣ်ဘၣ်ဝဲဘၣ်. ဒီးဖဲလၢအသးအိၣ် 19 နံၣ်အဆၢကတီၢ်န့ၣ် အဝဲကဲထီၣ်ဝဲဒၣ်ပၢ်တဂၤ, ပၢ်တဂၤလၢ ဒိးန့ၢ်ဘၣ်အဖိမုၣ်ဖိထဲတဂၤ, ဒီးဖဲလၢအသးအိၣ် 20, ဖဲလၢအသးအိၣ် 20 အဆၢကတီၢ်န့ၣ် ဖဲန့ၣ်အမါန့ၣ်ပာ်တံၢ်ကဒီးအီၤ, ဒီးစံၣ်လီၤလၢအဟံၣ်ကိးဃုာ်လၢအဖိထဲတဂၤ, ဒီးအဝဲဖဲန့ၣ်ဆၢကတီၢ်န့ၣ် အဝဲလဲၤမၤကဒီးတၢ်လၢ coffee ဆိုင် ဘိတဖျၢၣ် coffee ဆိုင် ဘိတဖျၢၣ်ဝံၤန့ၣ် အဝဲလီၢ်ခံကတၢၢ်န့ၣ် အဝဲနုာ်လီၤဆူသုးပူၤလီၤ. ဖဲန့ၣ်ဆၢကတီၢ်န့ၣ် ပမ့ၢ်ကွၢ်က့ၤအတၢ်အိၣ်မူန့ၣ် ဘၣ်လဲၤခီဖျိဝဲဒၣ်ကီကီခဲခဲ ပဲာ်ပါဒိၣ်မးလီၤ. ဒီးတုၤလီၤလၢအသးအိၣ် 65 နံၣ်အဆၢကတီၢ်န့ၣ် ဒိးန့ၢ်ဘၣ်က့ၤဝဲဒၣ် ပ့ၣ်စ့ၣ်လီၤ. ပ့ၣ်စ့ၣ်လၢထံကီၢ်ပဒိၣ်ဟ့ၣ်အီၤ, ဒီးပမ့ၢ်ကွၢ်က့ၤ အဝဲဒိးန့ၢ်ဘၣ်က့ၤ စးထီၣ်ဒိးန့ၢ်ဘၣ်က့ၤပ့ၣ်စ့ၣ် အတိၢ်ဖိစ့ဖိ လၢအမၤနၢၤဝဲန့ၣ် မ့ၢ်ကွၢ်က့ၤကအိၣ်ဝဲဒၣ်ဒီလၢ 105 ဘး, 105 ဘးလီၤ. အဝဲကွၢ်က့ၤဝဲဒၣ်တိၢ်ဖိသ့ၣ်တဖၣ်, ဒီးအဝဲသးဘၣ်ဒိဒိၣ်မး, ဒီးဆိကမိၣ်လီၤအသး, ဆိကမိၣ်လီၤက့ၤအသး, ဒီးထံၣ်အံၤထံၣ်ဆံးလီၤက့ၤသးလၢ ယမၤတၢ်မနုၤမးတကဲထီၣ်လိၣ်ထီၣ်, ထီဘိန့ၣ် ယမ့ၢ်ဒၣ်ပှၤတဂၤလၢတလၢတပှဲၤအဃိန့ၣ်ဒီး ထံကီၢ်ပဒိၣ်ဒၣ်လဲာ်ဘၣ်မၤစၢၤယၤ, အဃိန့ၣ်ဒီးယတကြၢးအိၣ်မူလၢၤဘၣ်. အဃိန့ၣ်ဒီးအဝဲပာ်လီၤအသးလၢကစၢသံလီၤအသးလီၤ. ဖဲအလဲၤဆူသ့ၣ် ကစၢသံလီၤအသးအဆၢကတီၢ်န့ၣ် ဖဲအလဲၤဆူသ့ၣ်တထူၣ်အဖီလာ်န့ၣ် အဝဲတချုးအဝဲမၤစၢသံလီၤအသးန့ၣ် အဝဲကွဲးဝဲဒၣ် သ့ၣ်တန်းစာ, ကကွဲးဝဲဒၣ်သ့ၣ်တန်းစာတခါလီၤ. တချုးအဝဲကွဲးဝဲဒၣ်သ့ၣ်တန်းစာလီၤန့ၣ် အဝဲဆိကမိၣ်လီၤက့ၤအတၢ်အိၣ်မူ တပတီၢ်ဘၣ်တပတီၢ်, တၢ်ဖံးတၢ်မၤလၢမၤတ့ၢ်ဝဲသ့ၣ်တဖၣ်အံၤ ဆိကမိၣ်က့ၤဝဲ, ဒီးတၢ်ကဲထီၣ်လိၣ်ထီၣ်, တၢ်ကဲထီၣ်ကဲထီအိၣ်တမံၤမံၤဧါန့ၣ် အဝဲဆိကမိၣ်က့ၤအတၢ်အိၣ်မူတပတီၢ်ဘၣ်တပတီၢ်, ဒီးအဝဲထံၣ်ဝဲဒၣ် သုံးသပ်က့ၤဝဲဒၣ် အတၢ်အိၣ်မူန့ၣ် တၢ်လၢအမၤဝဲ ဒီးကဲထီၣ်လိၣ်ထီၣ်ဝဲန့ၣ် တအိၣ်တၢ်နီတမံၤဘၣ်. အဃိန့ၣ်ဒီး အဝဲ မ့ၢ်ဘၣ်တဲန့ၣ် စိတ်ဓာတ်ကျ ပေါ့နော်, စိတ်ဓာတ်ကျ ဒီး အဝဲ လီၢ်ခံကတၢၢ်န့ၣ် အဝဲထံၣ်ဝဲဒ်လဲၣ်န့ၣ် လၢတၢ်ဂံၢ်စၢ်ဘါစၢ်သ့ၣ်တဖၣ်အဖီခိၣ်န့ၣ် အဝဲဆိကမိၣ်လီၤက့ၤထဲတမံၤလၢအတၢ်ဂံၢ်ဆူၣ်ဘါဆူၣ် အားသာချက်, ယအားသာချက် န့ၣ် အိၣ်တၢ်မနုၤတမံၤမံၤလဲၣ်န့ၣ် အဝဲဆိကမိၣ်လီၤက့ၤအသးဒီးန့ၣ် အဝဲထံၣ်ဝဲဒၣ်လၢ အဝဲမ့ၢ်ပှၤတဂၤလၢအဖီတၢ်သ့, အဖီတၢ်သ့ အအားသာချက် န့ၣ် အိၣ်ဒၣ်တၢ်တခါလီၤ. အဖီတၢ်သ့ အဃိန့ၣ်ဒီးစးထီၣ်ဖဲန့ၣ်န့ၣ် အဝဲပာ်လီၤအသး လၢအဝဲကဃ့လိာ်ဝဲဒၣ်တိၢ်, ကဃ့လိာ်ဝဲဒၣ်တိၢ်လီၤ. အဝဲပာ်လီၤအသးလၢကမၤဆါအီၣ်ဝဲဒၣ် ဆီညၣ်ကၠီၣ် ပေါ့နော်, ကြက်ကြော်, KFC ဆီညၣ်ကၠီၣ်တခါအံၤ, စးထီၣ်ဖဲန့ၣ်န့ၣ် အဝဲမၤစမ်းခွာဝဲဒၣ်, မၤကၠီၣ်အီၣ်စမ်းခွာဝဲဒၣ်, ဒီးအဝဲဆါဝဲဒၣ် ဟံၣ်ကပိာ်ကပၤသ့ၣ်တဖၣ်, ဒီးတၢ်မၤတခါအံၤန့ၣ် လီၢ်ခံတဆီဘၣ်တဆီန့ၣ် ကဲထီၣ်လိၣ်ထီၣ် ဒီးဒိၣ်ထီၣ်ထီထီၣ်, ဒီးဟူထီၣ်သါလီၤ ပတုၤလၢတၢ်လီၢ်ကိးပူၤဒဲး, ထံကီၢ်တဘျုးဘ့ၣ် ပေါ့နော်, ထံဘျီၣ်တဘျုးန့ၣ် ပထံၣ်ဘၣ်ဝဲဒၣ် ဆိုင် လၢအမ့ၢ်ဝဲဒၣ် KFC ကြက်ကြော်ဆိုင် ဒီးတုၤလီၤလၢပထံကီၢ်ပူၤဒၣ်လဲာ်န့ၣ် အိၣ်ဝဲဒၣ်န့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤ Mr. Sanders အတၢ်အိၣ်မူန့ၣ် တုၤလီၤလၢအသးအိၣ် 88 နံၣ်အဆၢကတီၢ်န့ၣ် အဝဲခီဖျိလၢတၢ်ဖံးတၢ်မၤတခါအံၤ ကဲထီၣ်လိၣ်ထီၣ် ဒိၣ်ထီၣ်ထီထီၣ်လၢဟီၣ်ခိၣ်ဒီဘ့ၣ် ဒီတဘ့ၣ်အဃိန့ၣ်ဒီး အဝဲကဲထီၣ်က့ၤဝဲဒၣ် billionaire, billionaire တဂၤလၢအဖျိးစိ, ဒီးဘၣ်တၢ်သ့ၣ်ညါအီၤလၢ Kentucky Fried Chicken owner တဂၤ, founder တဂၤအသိးန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤပတၢ်အိၣ်မူစ့ၢ်ကီး တဘျီဘျီလၢ ပတၢ်အိၣ်မူတပတီၢ်ဘၣ်ပတီၢ်တပတီၢ် ပကလဲၤခီဖျိဘၣ်တၢ်အကလုာ်ကလုာ်, ဒီးတၢ်လၢပကမၤအီၤ ဒီးတကဲထီၣ်လိၣ်ထီၣ်ဝဲဒၣ်သ့ၣ်တဖၣ်စ့ၢ်ကီး ကအိၣ်ဝဲဒၣ်အါမံၤအါမျိုး လၢတၢ်ဂ့ၢ်အကလုာ်ကလုာ်ဖီခိၣ်န့ၣ် ပတဘျီဘျီန့ၣ် ပတ့ၢ်စၢ်လီၤပသး, ပစိတ်ဓာတ်ကျ ဒီးတုၤဒၣ်လဲာ် ပတအဲၣ်ဒိးမၤတၢ်မနုၤမးလၢၤဘၣ်, တုၤဒၣ်လဲာ် ပတအဲၣ်ဒိးအိၣ်မူလၢဟီၣ်ခိၣ်တဘ့ၣ်အံၤလၢၤဘၣ် ဆၢကတီၢ်ဒၣ်လဲာ်န့ၣ် ပဘၣ်ကွၢ်ဆၢၣ်မဲာ် တၢ်ကွၢ်ဆၢၣ်မဲာ်ဒ်သိးအံၤသ့ၣ်တဖၣ်န့ၣ် ကအိၣ်သ့ၣ်သ့ၣ်လီၤ. အဃိန့ၣ်ဒီး လၢတၢ်ဂ့ၢ်တခါအံၤအဖီခိၣ်န့ၣ် ပကမၤလိသကိးဝဲဒၣ် လံာ်စီဆှံ တၢ်ဂ့ၢ်တၢ်ကျိၤဖိတတီၤ လၢအဖျါဝဲဒၣ်ဖဲ ခံစီၤပၤအဆၢဒိၣ် 4, ခံစီၤပၤအဆၢဒိၣ် 4 အဆၢဖိ 8 တုၤလီၤလၢ 37, 2 စီၤပၤအဆၢဒိၣ် 4 အဆၢဖိ 8 တုၤလီၤလၢ 34 ပကထံၣ်ဘၣ်ဝဲဒၣ် ၡူန့ၣ်မုၣ်တဂၤ အတၢ်လဲၤခီဖျိ အတၢ်ကွၢ်ဆၢၣ်မဲာ်အဂ့ၢ်န့ၣ်လီၤ. တၢ်ဂ့ၢ်တၢတဘီန့ၣ် မ့ၢ်ဝဲဒၣ် လၢတၢ်နာ်ယွၤအပူၤန့ၣ် မၤစၢ်လီၤနနီၢ်တၢ်တဂ့ၤ. လၢတၢ်နာ်ယွၤအပူၤန့ၣ် မၤစၢ်လီၤနနီၢ်တၢ်တဂ့ၤ. ပမ့ၢ်ကွၢ်ဝဲဒၣ်ဖဲ 2 စီၤပၤအဆၢဒိၣ် 4 အဆၢဖိ 8 တုၤလီၤလၢ 37 အပူၤန့ၣ် ပကထံၣ်ဘၣ်ဝဲဒၣ် ဝံအလံၤၡါ အဝဲအတၢ်မၤလီၤလးတခါ လၢအမၤမူထီၣ်ဝဲဒၣ် ၡူန့ၣ်မုၣ်ဖိတဂၤအဂ့ၢ်န့ၣ်လီၤ. ပမ့ၢ်ဖးဘၣ်န့ၣ် ပကထံၣ်ဘၣ်ဝဲဒၣ် ၡူန့ၣ်မုၣ်တဂၤအံၤန့ၣ် မ့ၢ်ပှၤထူးပှၤတီၤတဂၤ အိၣ်ဒီးအဝၤ အိၣ်ဒီးအခ့အပှၤတဖၣ်လီၤ. တကးဒံးဘၣ် မ့ၢ်ပှၤတဂၤလၢအဲၣ်တၢ်ဘူၣ်တၢ်ဘါ ပာ်ဒိၣ်တၢ်ဘူၣ်တၢ်ဘါတဂၤလီၤ. အဝဲန့ၣ်ထီဘိန့ၣ် ကတဲာ်ကတီၤန့ၢ်ဝဲဒၣ်ဒၢးတဒၢးလၢဝံအလံၤၡါအဂီၢ်, ဒ်သိးဒီးဝံတဂၤအံၤ ဖဲအလဲၤတၢ်တဘျီလၢ်လၢ် မ့ၢ်ဘၣ်ကျဲန့ၣ် ဒ်သိးဒီးကနုာ်လီၤအိၣ်ဘှံးအိၣ်သါအဂီၢ်န့ၣ် အဝဲကတဲာ်ကတီၤန့ၢ်ဝဲဒၣ် ဒၢးတဒၢးလၢအဟံၣ်ပူၤန့ၣ်လီၤ. အဃိန့ၣ်ဒီး ဝံတဂၤအံၤန့ၣ် အဲၣ်ဒိးဟ့ၣ်ဆၢက့ၤဝဲဒၣ် ၡူန့ၣ်မုၣ်တဂၤအံၤ လၢတၢ်မနုၤလဲၣ်န့ၣ် အဝဲဆိကမိၣ်ဝဲဒၣ်. အဃိန့ၣ်ဒီး လီၢ်ခံကတၢၢ်န့ၣ် အဝဲထံၣ်ဝဲဒၣ်လၢ ၡူန့ၣ်မုၣ်တဂၤအံၤန့ၣ် အဖိတအိၣ်ဘၣ်. အဃိန့ၣ်ဒီး လီၢ်ခံကတၢၢ်န့ၣ် ဝံန့ၣ်ဆိၣ်ဂ့ၤအီၤ ဒ်သိးဒီးကန့ၢ်ဘၣ်ဖိတဂၤအဂီၢ်န့ၣ်လီၤ. လၢခံန့ၣ် အဝဲဒိးန့ၢ်ဘၣ်ဖိတဂၤ, ဒီးဘၣ်တနံၤန့ၣ် ဖိတဂၤအံၤန့ၣ် သံသဒူၣ်ကလာ်, သံသဒူၣ်ကလာ် ဖဲန့ၣ်အဆၢကတီၢ်န့ၣ် ၡူန့ၣ်မုၣ်တဂၤအံၤန့ၣ် လဲၤကိးဝဲဒၣ် ယွၤအဝံလၢကမၤမူထီၣ်က့ၤအဖိအဂီၢ်န့ၣ်လီၤ. ပမ့ၢ်ကွၢ်တၢ်မၤအသးအံၤအပူၤန့ၣ် ပကထံၣ်ဘၣ်ဝဲဒၣ် တၢ်ကတိၤတထံၣ်လၢအမ့ၢ်ဝဲဒၣ် မၤစၢ်လီၤနနီၢ်တၢ်တဂ့ၤ, မၤစၢ်လီၤနနီၢ်တၢ်တဂ့ၤ မ့ၢ်ဝဲဒၣ်တၢ်ကတိၤတခါ, တၢ်ကတိၤတဘီလၢၡူန့ၣ်မုၣ်အဝဲကတိၤလီၤတၢ်ဆူအခ့အပှၤ ဖဲလၢအဝဲသ့ၣ်လဲၤကိးဝဲဒၣ် ယွၤအဝံအဆၢကတီၢ်န့ၣ်လီၤ. ပမ့ၢ်ကွၢ်ၡူန့ၣ်မုၣ်တဂၤအံၤန့ၣ် မ့ၢ်ဒၣ်ပိာ်မုၣ်တဂၤ လၢအိၣ်ဒီးတၢ်စူၢ်တၢ်နာ်အဂၢၢ်အကျၢၤန့ၣ်လီၤ. အဝဲအတၢ်နာ်အံၤန့ၣ် ပထံၣ်အီၤသ့ဝဲဒၣ်ခီဖျိ ဖဲလၢအဖိသံဝဲဒၣ်အဆၢကတီၢ်, ခီဖျိအဖိသံဝဲဒၣ်အဆၢကတီၢ်, ပမ့ၢ်ကွၢ်န့ၣ် ဖဲအဖိသံအဆၢကတီၢ်န့ၣ် အဝဲသူၣ်တဟးဂီၤသးတဟးဂီၤဘၣ်. မ့မ့ၢ်တခီန့ၣ် အဝဲသ့ၣ်နီၣ်ထီၣ်ဝဲဒၣ် ယွၤအဝံလၢအမ့ၢ်ဝံအလံၤၡါ, ဒီးအဝဲနာ်ဝဲဒၣ်သပှၢ်ကတၢၢ်လၢ ယွၤအဝံတဂၤအံၤ ဟ့ၣ်လီၤအီၤဖိတဂၤအံၤအဃိန့ၣ်ဒီး အဝဲမၤမူထီၣ်က့ၤဝဲသ့ဝဲဒၣ်န့ၣ်လီၤ. အဃိန့ၣ်ဒီးတၢ်နာ်အံၤန့ၣ် မ့ၢ်တၢ်နာ်လၢအဂၢၢ်အကျၢၤနီၢ်နီၢ်. အဃိန့ၣ်ဒီး ဖဲလၢအဝဲလဲၤကိးဝဲဒၣ်ယွၤအဝံအဆၢကတီၢ်န့ၣ် ယွၤအဝံတဂၤအံၤန့ၣ် မၤမူထီၣ်က့ၤဝဲဒၣ်အဖိတဂၤအံၤ ဒီးဒိးန့ၢ်ဘၣ်က့ၤအဖိတဂၤအံၤအသးသမူန့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. အဃိန့ၣ်ဒီး ၡူန့ၣ်မုၣ်အတၢ်အိၣ်မူ လၢအတၢ်အိၣ်မူပူၤ တၢ်နာ်လၢအဝဲပာ်လီၤအသးကျၢၤမူဆူအံၤန့ၣ် ဟ့ၣ်ပှၤတၢ်မၤလိလၢအတၢ်အိၣ်သးခဲလၢာ်အဖီခိၣ်န့ၣ် ပကဘၣ်အိၣ်ဒီးတၢ်နာ်အဂၢၢ်အကျၢၤ, ပကဘၣ်အိၣ်ဒီးတၢ်နာ်ကျၢၤမူဆူ လၢတၢ်နာ်ယွၤအပူၤန့ၣ် ပတဘၣ်မၤစၢ်လီၤပနီၢ်တၢ်, ပတဘၣ်မၤစၢ်လီၤပသး, ဒီးပတမၤစှၤလီၤပတၢ်နာ်တဂ့ၤန့ၣ် ဟ့ၣ်ပှၤတၢ်မၤလိအဒိၣ်ကတၢၢ်န့ၣ်လီၤ. အဃိန့ၣ်ဒီး လံာ်ယိၤဟၣ်အဆၢဒိၣ် 7 အဆၢဖိ 38 စံးဝဲဒၣ်လၢ ဒ်တၢ်ကွဲးအသးစံးဝဲအသိးန့ၣ်, ပှၤလၢအစူၢ်က့ၤနာ်က့ၤယၤအံၤ ထံကျိမူတဖၣ်ကယွၤလီၤလၢအဟၢဖၢပူၤလီၤ. ဒ်န့ၣ်အသိးလီၤ. ယိၤဟၣ်အဆၢဒိၣ် 6 အဆၢဖိ 27 စံးကဒီးလၢ, ဒီးယ့ၣ်ၡူးကတိၤဆၢတၢ်ဒီးစံးဘၣ်အီၤ, ယွၤအတၢ်မၤန့ၣ်မ့ၢ်အအံၤ, မ့ၢ်လၢသုစူၢ်က့ၤနာ်က့ၤပှၤလၢအဝဲဒၣ်မၢလီၤအီၤတဂၤလီၤ. မ့ၢ်လၢသုစူၢ်က့ၤနာ်က့ၤပှၤလၢအဝဲဒၣ်မၢလီၤအီၤတဂၤန့ၣ်လီၤ. ဒီးတၢ်ဂ့ၢ်ခံဘီတဘီ ဒီးအကတၢၢ်တဘီန့ၣ် မ့ၢ်ဝဲဒၣ် လၢတၢ်ကွၢ်ဆၢၣ်မဲာ်အပူၤန့ၣ် မၤစၢ်လီၤနနီၢ်တၢ်တဂ့ၤ. လၢတၢ်ကွၢ်ဆၢၣ်မဲာ်အပူၤန့ၣ် မၤစၢ်လီၤနနီၢ်တၢ်တဂ့ၤ. ပမ့ၢ်ကွၢ်ကဒီးဖဲ 2 စီၤပၤအဆၢဒိၣ် 4 အဆၢဖိ 1 တုၤလၢ 7, အဆၢဖိ 1 တုၤလၢ 7 န့ၣ် ပကထံၣ်ဘၣ်ဝဲဒၣ် ၡူန့ၣ်မုၣ်တဂၤအံၤန့ၣ် ဖဲအဖိသံအဆၢကတီၢ်န့ၣ် မ့ၢ်တၢ်ကီတၢ်ခဲ ဒီးမ့ၢ်တၢ်ကွၢ်ဆၢၣ်မဲာ်အခးလၢအဂီၢ်လီၤ. ပမ့ၢ်ကွၢ်ဒ်မိၢ်တဂၤအသိးန့ၣ်ဒီး အသးကဘၣ်ဒိ ကဘၣ်တူၢ်တၢ်အံၤကီကီခဲခဲလီၤ. ဘၣ်ဆၣ်န့ၣ် ထံၣ်ဘၣ်ဝဲဒၣ်လၢအဝဲတတ့ၢ်စၢ်လီၤအဂံၢ်အဘါဘၣ်. မ့မ့ၢ်လၢတၢ်ကွၢ်ဆၢၣ်မဲာ်အပူၤန့ၣ် အဝဲဃုဝဲဒၣ်ကျဲ ဒီးကျဲးစၢးဝဲသပှၢ်ကတၢၢ် ဒ်သိးကဒိးန့ၢ်ဘၣ်က့ၤ ဖိတဂၤအံၤအသးသမူအဂီၢ်န့ၣ်လီၤ. ဒီးတၢ်န့ၣ်ဝံၤအလီၢ်ခံန့ၣ် အဝဲဘၣ်ကွၢ်ဆၢၣ်မဲာ်ကဒီးဝဲဒၣ်လၢ ယွၤအဝံလၢအမ့ၢ်ဝံအလံၤၡါအခ့အပှၤ လၢအမ့ၢ်ဝဲဒၣ်အဝၤ, အဝဲဘၣ်ကွၢ်ဆၢၣ်မဲာ်ကဒီးအဝၤ လၢအမ့ၢ်ဝဲဒၣ် ဝံအလံၤၡါအခ့အပှၤသံသဒၣ်အီၤ, ဖဲန့ၣ်အဆၢကတီၢ်န့ၣ် အသူၣ်အုးသးအုး အသးကသ့ၣ်ဖးလီၤ. အဝၤသံဝံၤအလီၢ်ခံန့ၣ် တၢ်ဖံးတၢ်မၤ, တၢ်ဖံးတၢ်မၤအဒံးကမၣ်လၢအိၣ်တ့ၢ်သ့ၣ်တဖၣ်စ့ၢ်ကီး ဟ့ၣ်ဝဲတန့ၢ်လၢၤဘၣ်. အဃိန့ၣ်ဒီး ဖဲန့ၣ်အဆၢကတီၢ်န့ၣ် ဒ့ၣ်ကမၣ်ကစၢ်န့ၣ် အဝဲကဟဲဟံးန့ၢ် ဒီးစိာ်မၢကၢကုၢ်ဝဲဒၣ်အဖိခံဂၤလီၤ. အဃိန့ၣ်ဒီး ပမ့ၢ်ကွၢ်က့ၤတၢ်ဂ့ၢ်တခါအံၤ တၢ်ကွၢ်ဆၢၣ်မဲာ်တခါအံၤစ့ၢ်ကီး ပမ့ၢ်ကွၢ်က့ၤလၢၡူန့ၣ်မူးအလီၢ်န့ၣ် မ့ၢ်ကျၢကတၢၢ်လံ, အစုကတၢၢ်ခီၣ်ကတၢၢ်အဆၢကတီၢ်လီၤ. ကဘၣ်မၤဝဲဒ်လဲၣ်န့ၣ် အဝဲဆိကမိၣ်ဝဲတဘၣ်လၢၤဘၣ်. ပမ့ၢ်ကွၢ်န့ၣ် တဃ့စ့ၢ်ကီးတၢ်မၤစၢၤလၢအဟံၣ်ဖိဃီဖိအတံၤသကိးသ့ၣ်တဖၣ်အအိၣ်ဘၣ်. ပမ့ၢ်ကွၢ်န့ၣ် ဘၣ်ဆၣ်တၢ်လၢအဝဲမၤဝဲတခါန့ၣ် မ့ၢ်ဒၣ်တၢ်ကွၢ်ထီၣ်တၢ်ဆူကစၢ်အအိၣ်, တၢ်ကွၢ်ထီၣ်တၢ်ဆူကစၢ်အအိၣ် လၢအမ့ၢ်ဝဲဒၣ် ကွၢ်ထီၣ်တၢ်ဆူယွၤအဝံ, ယွၤအဝံလၢကမၤစၢၤတၢ်ကီတၢ်ခဲသ့ၣ်တဖၣ်အဂီၢ်န့ၣ်လီၤ. ပမ့ၢ်ကွၢ်တၢ်ကွၢ်ဆၢၣ်မဲာ်သ့ၣ်တဖၣ် အိၣ်ဒ်လဲၣ်ဒ်လဲၣ်ဘၣ်ဆၣ်ဒီး မ့ၢ်ပှၤတဂၤလၢတမၤစၢ်လီၤအနီၢ်တၢ် တမၤစၢ်လီၤအသး နီတဘျီန့ၣ် ပကထံၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး လံာ်ကတိၤဒိ အဆၢဒိၣ် 3 အဆၢဖိ 5 စံးဝဲဒၣ်အသိး, သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်. ဒီးသုတန့ၢ်နသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်. ဒီးအဝဲဒၣ်ကမၤလိာ်နကျဲလီၤ. ဒ်န့ၣ်အသိး မးသဲအဆၢဒိၣ် 11 အဆၢဖိ မးသဲအဆၢဒိၣ် 11 အဆၢဖိ 28 တုၤလၢလၢ 30 န့ၣ် စံးဝဲဒၣ်လၢ ပှၤလၢတၢ်ဘှံးအသး, ဒီးဝံတၢ်ယူးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်. ဒီးယကဒုးအိၣ်ဘှံးသုလီၤ. ဟံးထီၣ်ယနီၣ်ယိဘိလၢသုလိၤ, ဒီးမၤလိတၢ်လၢယၤတက့ၢ်. အဂ့ၢ်ဒ်အံၤ, ယသးစူၤ, ဒီးယသးဆီၣ်လီၤယသး, ဒီးသုကထံၣ်န့ၢ်တၢ်အိၣ်ဘှံးလၢသုဂီၢ်လီၤ. အဂ့ၢ်ဒ်အံၤ, ယနီၣ်ယိဘိမ့ၢ်အညီ, ဒီးယတၢ်ဝံတၢ်ယိးမ့ၢ်အဖှံလီၤ. အဃိန့ၣ်ဒီး ပမ့ၢ်ကွၢ်က့ၤတဂီၤအံၤ ဒ်တၢ်ဂ့ၢ်အခိၣ်သ့ၣ်လၢစံးဘၣ်ပှၤ လၢအမ့ၢ်ဝဲဒၣ် မၤစၢ်လီၤနနီၢ်တၢ်တဂ့ၤအသိးန့ၣ်ဒီး လၢတၢ်ဂ့ၢ်တခါအံၤအဖီခိၣ်န့ၣ် ပကထံၣ်ဘၣ်ဝဲဒၣ်ပတၢ်အိၣ်မူ တၢ်လဲၤခီဖျိ ပလဲၤခီဖျိဘၣ်အီၤဒ်လဲၣ်ဒ်လဲၣ်, ပလဲၤခီဖျိဘၣ်အီၤကီကီခဲခဲ ပဘၣ်ကွၢ်ဆၢၣ်မဲာ်တၢ်ကလုာ်ကလုာ်ဘၣ်ဆၣ်ဒီး မ်ပကမ့ၢ်ပှၤသ့ၣ်တဖၣ်လၢအသုတတ့ၢ်စၢ်လီၤပနီၢ်တၢ်တဂ့ၤ, အသုတမၤစၢ်လီၤပသးတဂ့ၤ, မ့မ့ၢ်တခီ ပကပာ်ဆူၣ်ပသးလၢယွၤထီဘိ, ဒီးပကလဲၤသကိးလၢတၢ်နာ်ကျၢၤမူဆူ ပကကွၢ်ဆၢၣ်မဲာ်သကိးလၢတၢ်နာ်အဂၢၢ်ကျၢၤန့ၣ် မ့ၢ်ကစၢ်ကလုၢ်ကထါ တၢ်ဂ့ၢ်ဖိတမံၤလၢဒုးဆူၣ်ထီၣ်က့ၤသူၣ်သး လၢတနံၤအံၤ ပကလဲၤခီဖျိတၢ်ဆူညါအဂီၢ်န့ၣ် မ့ၢ်တၢ်ဟ့ၣ်ဂံၢ်ဘါလိာ်သကိးပသးန့ၣ်လီၤ. မ်ယွၤဆိၣ်ဂ့ၤက့ၤကစၢ်ကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်နီၢ်မးန့ၣ်လီၤ. တၢ်ဘျုးဒိၣ်နီၢ်မးလီၤ. ပစံးဘျုးစံးဖှိၣ်ဘၣ် ပသရၣ်မုၣ်ဒိၣ်နီၢ်မး လၢအဝဲဟ့ၣ်ဂံၢ်ဟ့ၣ်ဘါပှၤလၢကစၢ်သးဘိယွၤအကလုၢ်ကထါန့ၣ်လီၤ. ဒီးခဲအံၤန့ၣ် ပကလဲၤလၢတၢ်ထုကဖၣ်န့ၣ်လီၤ. ဒီးတချုးလၢပလဲၤလၢတၢ်ထုကဖၣ်ဒံးဘၣ်ဒီး ပစံးဘျုးစံးဖှိၣ်ဘၣ်က့ၤ ကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ဒီးပစံးဘျုးဘၣ်စ့ၢ်ကီး မုၢ်တဂီၤအံၤ ပဝဲလၢပမၤသကိးတၢ်ကိးဒံနီၢ်ဂၤဒဲး, တဂၤလၢပသနၢၣ် တဂၤလၢပနီၢ်မ့ၢ်ဂ့ၤ, ပစံးဘျုးဘၣ် ပသရၣ်သရၣ်မုၣ် ပဖိမုၣ်သရၣ်မုၣ်သ့ၣ်တဖၣ်ကိးဒံနီၢ်ဂၤဒဲး, ဒိၣ်န့ၢ်အါန့ၢ်စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲး, ကစၢ်သးဘိယွၤတၢ်ဆိၣ်ဂ့ၤ ထူးထူးတီၤတီၤအါ ကလီၤဘၣ်လၢသုလိၤ, သုကပှဲၤဂံၢ်ပှဲၤဘါ အိၣ်ဆူၣ်အိၣ်ချ့, ဒီးသုတၢ်အိၣ်မူခါဆူညါ သုကမၤန့ၢ်အီၣ်ကဲ ပူၤဒုၣ်ပူၤဒါ မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါလီၤ. အဆိန့ၣ် ပကရူၢ်သကိး ပဂီၤထၢၣ်သၢပမီထိၣ်, မ့ၢ်ဝံၤဒီးပကသးဝံၣ်တၢ်ထုကဖၣ်အဆၢကတီၢ်ထဲတဆၢ, မ့ၢ်ဝံၤဒီးပသရၣ်ဒိၣ်အဝဲ ကဆှၢပှၤလၢတၢ်ထုကဖၣ်, ဒီးပကပိာ်ထွဲထီၣ်အခံလၢကစၢ်ခရံာ်သးဘိတၢ်ထုကဖၣ်, ဒီးပသရၣ်ဒိၣ်ကဟ့ၣ်ပှၤတၢ်ဆိၣ်ဂ့ၤန့ၣ်လီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် ဆီၣ်လီၤသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢက ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ်. ဘါထုကဖၣ်သကိး လၢတၢ်သးတဖျၢၣ်ဃီဃုာ်ဒီးပကစၢ်ခရံာ်သးဘိလၢအိၣ်လၢပၢ်စံးထွဲ အဘၣ်ပၢ်ဧၢ, ပစံးဘျုးနၤဒိၣ်မးန့ၣ်လီၤ. နဒုးသ့ၣ်နီၣ်က့ၤပှၤ လၢနကလုၢ်ကထါလီၤ. တနံၤညါအံၤ တၢ်ကွၢ်ဆၢၣ်မဲာ်တၢ်ကီတၢ်ခဲန့ၣ် တရ့မတၤမးဘၣ်. ဘၣ်ပှၤကိးဂၤဒဲး ဒ်ပကစၢ်ခရံာ်စံးပှၤအသိးလၢဟီၣ်ခိၣ်သုကဘၣ်အဖှီၣ်လီၤ. ဘၣ်ဆၣ်တနံၤအံၤ ပကစၢ်ခရံာ်စံးပှၤလၢပာ်သုသးခူတလ့ၢ်, ဒီးပဝဲလၢပှၤစူၢ်က့ၤနာ်က့ၤတၢ်သ့ၣ်တဖၣ် တနံၤအံၤတၢ်ပာ်သးခူတလ့ၢ် မ့ၢ်ဝဲဒၣ် မ့ၢ်တၢ်လဲၤတၢ်လၢကစၢ်ယွၤအအိၣ်, လၢတၢ်ကီအဆၢကတီၢ်ကွၢ်ထီၣ်တၢ်, လၢတၢ်ဘၣ်ကွၢ်ဆၢၣ်မဲာ်အဆၢကတီၢ်ကွၢ်ထီၣ်တၢ်အဃိဒီး, တနံၤညါအံၤဒ်ၡူန့ၣ်မုၢ် လၢအဝဲဒၣ်စံးဝဲဒၣ်, မ့တမ့ၢ်ဘၣ်လၢယမၤလိာ်နၤဒီး မၤစၢ်လီၤနနီၢ်တၢ်တဂ့ၤ. အဃိတနံၤအံၤ ပစံးဘျုးနၤဒိၣ်မးလၢနကလုၢ်ကထါ, ပဝဲတဘျီဘျီပနီၢ်တၢ် မးဟါမၢ်လၢာ်လံ ပတအဲၣ်ဒိးလဲၤတၢ်ဆူညါသ့ၣ်တဖၣ်အိၣ်ဝဲဒၣ် ပှၤတနီၤနီၤအသးလီၤဘှါ ပှၤတနီၤနီၤအဲၣ်ဒိးဂုၤကွံာ်ဆူလီၢ်ခံ, တနီၤနီၤတအဲၣ်ဒိးလဲၤတၢ်လၢၤဘၣ် အဒိၣ်ကတၢၢ် တအဲၣ်ဒိးကွၢ်ထီၣ်တၢ်ဆူကစၢ်ယွၤအအိၣ်သ့ၣ်တဖၣ်အိၣ်ဝဲဒၣ်အါမးလီၤ. အဃိကစၢ်ဧၢ, တနံၤအံၤခီဖျိကစၢ်ကလုၢ်ကထါအဃိ ပစံးဘျုးကစၢ်ယွၤဒိၣ်မး, ဒီးပသးခုဒိၣ်မးလၢပအိၣ်ဒီးကစၢ်ယွၤ, လၢမၤစၢၤပှၤသ့လၢတၢ်အိၣ်သးခဲလၢာ်လၢပှၤလၢအလဲၤတၢ်ဆူအအိၣ်, ဒီးကွၢ်ထီၣ်တၢ်သးကညီၤဆူနၤဒီးဒိးအးလီၤသးလၢကစၢ်အစုပူၤကိးဂၤဒဲးအဃိန့ၣ်လီၤ. ကစၢ်သးဘိယွၤဧၢ, တနံၤညါအံၤ ပကမ့ၢ်က့ၤ ကစၢ်အဖိမုၣ်ဖိခွါသ့ၣ်တဖၣ် လၢတၢ်အိၣ်သးဂ့ၤဂ့ၤ, တၢ်အိၣ်သးတဂ့ၤဂ့ၤ, ဒ်သိးၡူန့ၣ်မုၢ်အဝၤစံးအီၤ, တမ့ၢ်မုၢ်အိၣ်ဘှံးနံၤ, တမ့ၢ်လါပှဲၤနံၤ နသးလဲၤမၤမနုၤလဲၣ်. ဘၣ်ဆၣ်ယလဲၤလၢတၢ်ဂ့ၤအဂီၢ်လီၤ. ပလဲၤလၢကစၢ်ယွၤ, ပလဲၤဒၣ်တၢ်လၢတၢ်ခဲလၢာ်ကဂ့ၤအဂီၢ်လီၤ. အဃိတနံၤအံၤ ပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်ကိးဂၤဒဲး ပစံးဘျုးကစၢ်ယွၤ လၢပဟဲလၢတၢ်ဂ့ၤအဂီၢ်လီၤ. ပမံက့ၤစ့ၢ်ကီးလၢတၢ်ဂ့ၤအဂီၢ်လီၤ. ပဘါယွၤက့ၤလၢတၢ်ဂ့ၤအဂီၢ်လီၤ. တၢ်ခဲလၢာ်လၢတၢ်ဂ့ၤအဂီၢ်လီၤ. အဂ့ၢ်ဒ်လဲၣ်, ယွၤမ့ၢ်တၢ်ဂ့ၤန့ၣ်လီၤ. မ်ယွၤမံၤဘၣ်တၢ်စံးထီၣ်ပတြၢၤစိၤစိၤဃၣ်ဃၣ်န့ၣ်တက့ၢ်. ကစၢ်သးဘိယွၤဧၢ, တနံၤညါအံၤ ပသးအိၣ်ဆၢဂ့ၤဆၢဝါဘၣ် လီၤဆီဒၣ်တၢ် ပိာ်မုၣ်မိၢ်သ့ၣ်တဖၣ်, ဖံသ့ၣ်တဖၣ်, ခိၣ်နၢ်သ့ၣ်တဖၣ်, အဂ့ၢ်ဒ်လဲၣ်, ကစၢ်သးတနံၤညါအံၤန့ၣ် ခိၣ်နၢ်သ့ၣ်တဖၣ်ပာ်လီၤန့ၢ်ပှၤလၢအမ့ၢ်ဒၣ်မိၢ်မုၢ်နံၤလီၤ. အဃိကစၢ်သးပဆၢဂ့ၤဘၣ်လီၤဆီဒၣ်တၢ် မိၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢအိၣ်ဖျဲၣ်ထီၣ်ပှၤ, လၢဒုးအိၣ်ပှၤနံၣ်ထံ, လၢဘါထုကဖၣ်လၢပဂီၢ်, လၢသိၣ်လိနဲၣ်ယုၤပှၤ, ထုးစုနဲၣ်ကျဲပှၤ, ဒီးတနံၤအံၤပမ့ၢ်ပှၤကညီမ့ၢ်ဒၣ်လၢ တနံၤအံၤမိၢ်လုၢ်ဒိၣ်ပှ့ၤဒိၣ်ဒီးပၢ်လုၢ်ဒိၣ်ပှ့ၤဒိၣ်တဖၣ်အဃိလီၤ. အဃိန့ၣ် ပဆၢဂ့ၤဘၣ် ပအိၣ်စ့ၢ်ကီးဒီးပခိၣ်နၢ်မိၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ဖံဖံပှဲၤဖီဒီးဒူၣ်ဖိထၢဖိ နကဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါ, အဖံအိၣ်ဒီးခိၣ်လဲၤဆီတဆံတက့ၢ်ဒၣ်လဲာ် ပထံၣ်ဘၣ်လၢတၢ်အိၣ်လၢကစၢ်အမဲာ်ညါ, ဒီးပမံကွၢ်တၢ်အိၣ်ဖှိၣ်ကိးဖုဒဲးလီၤ. ပှၤဘါယွၤန့ၣ် အပိာ်မုၣ်အါန့ၢ်အပိာ်ခွါလီၤ. အဃိအဝဲသ့ၣ်တဖၣ်ဘၣ်ဆိၣ်ဂ့ၤ, အဃိကစၢ်သးဘိ နကဆိၣ်ဂ့ၤဘၣ်ဖံပှဲၤဖီဒီးဒူၣ်ဖိထၢဖိကဘၣ်ဆိၣ်လၢနၤ, လီၤဆီဒၣ်တၢ် Bradley မိၢ်ဘါသကိးတၢ်ဒီးပှၤ, ဒ်န့ၣ်အသိးမၤမူအဲၣ်မူဘါသကိးတၢ်ဒီးပှၤ, နကဆိၣ်ဂ့ၤဝဲသ့ၣ် လီၤဆီဒၣ်တၢ်မၤမူအဲၣ်မူ, အဝဲဒၣ်အိၣ်ဒီးတၢ်ကွဲးတၢ်ကၤလၢတလါညါအံၤစ့ၢ်ကီး နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒ် Bradley မိၢ် ပဆၢလၢမုၢ်တနံၤကဒိးန့ၢ်ဘၣ်အဖိတဂၤအံၤလၢ ဟးတသ့ဘၣ် ဟးက့ၤကန့ၢ်ဂ့ၤဘၣ် ခီဖျိလၢပှၤနစၢ်ဖိယ့ၣ်ၡူးခရံာ်မ့ၢ်ဒံး, တၢ်မၢဖိလၢပျၢၤလၢာ်သ့ၣ်တဖၣ် ဘါထုကဖၣ် ဟ့ၣ်နၤတၢ်အဂၤတအိၣ်ဘၣ် လၢပှၤနစၢ်ဖိယ့ၣ်ၡူးခရံာ် ဂဲၤဆၢထၢၣ်ဒီးဟးတက့ၢ်. ယူာ်ဃီၤဆူဒီးဝံၤဆၢထၢၣ်ဒီး ပှၤဃ့အီၤတၢ်တဂၤဟးဝဲဒၣ်လီၤ. အဃိတနံၤအံၤပနာ်ကစၢ်ယွၤ တုၤလၢခဲကိာ်တဃၣ်အအံၤဖိဒုးကစၢ်ယွၤမၤသ့လီၤ. ကစၢ်ဧၢ ဆိၣ်ဂ့ၤဘၣ်စ့ၢ်ကီး မညါမူလၢၢ်ထူမုၢ်ဒီးဒူၣ်ဖိထၢဖိ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဒီးတကးဒံးဘၣ် ဆိၣ်ဂ့ၤဘၣ်ဒူၣ်ဖိထၢဖိလၢအဘၣ်ထွဲဒီးကိးဂၤဒဲး ကဘၣ်ဆိၣ်ဂ့ၤဆိၣ်လၢနၤ ဒ်န့ၣ်အသိးဖံဟ့ၣ်စံ, ဒီးဖုပီဒူၣ်ဖိထၢဖိ နကဆိၣ်ဂ့ၤအီၤ ဖံကစၢ် 75 နံၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ တၢ်မူဆူညါဘၣ်ဆိၣ်လၢနၤ, ဒီးဆၢကတီၢ်ခဲအံၤအဝဲသ့ၣ်မၤတၢ်ကဲဒ်န့ၣ်မ့ၢ်တၢ်ဆိၣ်ဂ့ၤဖးဒိၣ်လီၤ. ဆိၣ်ဂ့ၤဘၣ်ဖံဖံလၢၢ်ထူ ကစၢ်မ့ၢ်မိၢ်လုၢ်ဒိၣ်ပှ့ၤဒိၣ်တဂၤလီၤ. အဝဲဒၣ်အိၣ်ဒီးဖိမုၣ်ဖိခွါသ့ၣ်တဖၣ် တကးဒံးဘၣ် အိၣ်စ့ၢ်ကီးဒီးဝၤသးဘိလၢအံးထွဲကွၢ်ထွဲ, တကးဒံးဘၣ် တလါညါအံၤ ဝၤဘၣ်က့ၤဆဲးက့ၤအမဲာ်ချံ အဃိတၢ်ခဲလၢာ်ကဘၣ်လီၤဘၣ်စး တကးဆိၣ်ဂ့ၤဘၣ်ဖိခွါလၢသဒါန့ၣ် ကစၢ်သးဘိ တၢ်ကူၣ်တခါမၤတံာ်တာ်န့ၣ်မ့ၢ်တၢ်ကီတၢ်ခဲလီၤ. အဝဲဒၣ်ဂံၢ်စၢ်ဘါစၢ်တစဲးလီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒ်သိးပထံၣ်ဘၣ်စ့ၢ်ကီး ညါစၢ်တဖီဘိးဘၣ်သကိးတၢ်ဒီးပှၤကိးမုၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤတကးဒံးဘၣ် ယွၤပကစၢ်ဆိၣ်ဂ့ၤဘၣ်ဖံဒီကၠံ 90 လံ ကစၢ်သးအိၣ် နဘျုးနဖှိၣ်လီၤ. ကစၢ်သးအိၣ် နကဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢနၤ တကးဒံးဘၣ် ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤထံဒီဒီးဒူၣ်ဖိထၢဖိသ့ၣ်တဖၣ် တကးဒံးဘၣ် ဆိၣ်ဂ့ၤဖိမုၣ်ဖိခွါလၢဘၣ်ထွဲဒီးဃုာ်ဒီးမ့ၢ်ပှၤပိာ်မုၣ် နကဆိၣ်ဂ့ၤအီၤ မၤထုးဖီဒိၣ် ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤဘၣ်အီၤ ဆိၣ်ဂ့ၤဘၣ်စ့ၢ်ကီး အပၢ်သးပှၢ်လၢနၢ်ကလံၤထီၣ် ဘါထုကဖၣ်လၢအဂီၢ်လီၤ. ပအိၣ်စ့ၢ်ကီးဒီးဖံဘဲ ဘါသကိးတၢ်ဒီးပှၤကိးမုၢ်အီၤလီၤ. ပဆၢဘၣ်ဖံ ကစၢ်ဟးတကဲဘၣ် တထံၣ်တၢ်ဘၣ် ဘၣ်ဆၣ်ပထံၣ်ဘၣ်ဖိလံၤသ့ၣ်တဖၣ်ဟ့ၣ်လီၤသးကွၢ်အီၤသပှၢ်ပှၢ် ဃိဝဲဒၣ်သးခုထီဘိ နကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ် ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီးဖံလၢာ်သီအဂီၢ်လီၤ. နကဆိၣ်ဂ့ၤဘၣ်ဖံ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤ ဘၣ်စူၢ်လၢနၤ မ့ၢ်ဖိမုၣ်တဂၤလၢဘၣ်ဘျုးဘၣ်ဆိၣ်ဂ့ၤတ့ၢ်လံနၤအသိး နကဆိၣ်ဂ့ၤအီၤဒီးဒူၣ်ဖိထၢဖိလၢဘၣ်ထွဲဒီးခဲလၢာ်ခဲဆ့ ဆိၣ်ဂ့ၤဘၣ်စ့ၢ်ကီးဒံး ညါစၢ်ဝါ ပစၢ်ပတထံၣ်အီၤယံာ်လံ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤ တကးဒံးဘၣ် အံးထွဲကွၢ်ထွဲ ပၢဆှၢဆိၣ်ဂ့ၤလဲၤဃုာ်တၢ်ဒီးအီၤ ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ပဒီပုၢ်ဝဲၢ်မုၣ် ဒီပုၢ်ဝဲၢ်ခွါသ့ၣ်တဖၣ် လီၤဆီဒၣ်တၢ်မၤနိ မ့ၢ်ပှၤပိာ်ခွါ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိနၤ မၤနိက့ၤအိၣ်ဟုၣ်သး ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်စ့ၢ်ကီးဒံး မ့ၢ်ပှၤပိာ်ခွါ ဆိၣ်ဂ့ၤဘၣ်စ့ၢ်ကီးပၢ်သးပှၢ် ဒ်သိးအဲၣ်တၢ်ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်အမိၢ် နကဟ့ၣ်အီၤတၢ်ဂံၢ်တၢ်ဘါလၢသးပှၢ်ဆၢကတီၢ် တကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ခွါဒီးသးကညီၤဆူနၤဒီးဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤကျါန့ၣ် ကစၢ်သးဘိယွၤ လၢအိၣ်ဒီးသူၣ်က့သးပှၢ်သ့ၣ်တဖၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိလၢသရိာ်စိမိၤပူၤပှ့ၤစ့ၢ်ကီး အါထံၣ်တဘိ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤ ဒ်သိးမၤဝါစ့ထံ နကဆိၣ်ဂ့ၤအီၤသ့ၣ်တဖၣ် မ့ၢ်မိၢ်သ့ၣ်တဖၣ် နကဟ့ၣ်အီၤတၢ်ဂံၢ်တၢ်ဘါ တကးဒံးဘၣ် ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် ကစၢ်သးဘိယွၤလၢအိၣ်လၢကစၢ် မဲာ်ညါလၢဘူၣ်ထီၣ်ဘါထီၣ်သကိးကစၢ်ယွၤ တနီၤလၢအမံၤသၣ်ဒ်ပတသ့ၣ်ညါခဲလၢာ်ဘၣ် နကဆိၣ်ဂ့ၤအီၤသ့ၣ်တဖၣ် ဒ်မ့ၢ်မိၢ်သ့ၣ်တဖၣ်လၢလီၤကျၢသနၢၣ် မ့ၢ်တနီၤဖံသ့ၣ်တဖၣ် နကဆိၣ်ဂ့ၤအီၤန့ၣ်တက့ၢ်. ပထံၣ်ဘၣ်စ့ၢ်ကီးဖံဖံ ကစၢ်သးဘိ နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပဒီးဖံထူဂ့ၤလၢဘူၣ်သကိးဘါသကိးတၢ်ဒီးပှၤကိးမုၢ်လီၤ 86 နံၣ်လံ ကစၢ်ပထံၣ်ဘၣ်လၢအဝဲဒၣ်ဘါသကိးတၢ်ဒီးပှၤကိးမုၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်စ့ၢ်ကီးဖံ Reverend စီၤဘီ ဘါထုကဖၣ်လၢအဂီၢ်လီၤဆီ နကဟ့ၣ်အီၤတၢ်ဂံၢ်တၢ်ဘါ အဝဲဘၣ်အိၣ်ဝဲဒၣ်ကလံၤကသံၣ်ကသီသ့ၣ်တဖၣ်လီၤ ဆိၣ်ဂ့ၤအီၤန့ၣ်တက့ၢ်. ညါ design ထူမိၢ် ကစၢ်သး 80 ဘျဲၣ်လံ ဘၣ်ဆၣ်အိၣ်လၢကစၢ်မဲာ်ညါသးဖှံ ကစၢ်သးဘိယွၤ တမ့ၢ်ပှၤလၢအအိၣ်ဆူၣ်ဘၣ် ကလံၤမၤတံာ်တာ်လီၤ. ဘၣ်ဆၣ်ကစၢ်ပထံၣ်ဘၣ်လၢမ့ၢ်ပှၤလၢအိၣ်လၢကစၢ်မဲာ်ညါကိးမုၢ်အီၤ နကဆိၣ်ဂ့ၤအီၤ တကးဒံးဘၣ် ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢသရၣ်မုၣ်ဟဲဆၢလၢပၢၢ်လီၤစ့ၢ်ဒီးမ့ၢ်ဂ့ၤ ကစၢ်သးဘိ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ တကးဒံးဘၣ် ကစၢ်ပထံၣ်ဘၣ်စ့ၢ်ကီး ဖုသရၣ်ယိၤထူ အဝဲဒၣ် ကိးမုၢ်ဂီၤဒဲး ဟဲဘူၣ်သကိးဘါသကိးတၢ်ဒီးပှၤ နကဆိၣ်ဂ့ၤအီၤ တကးဒံး အမိၢ်လၢဒ့န့ၣ်ပှၤတၢ် နကဟ့ၣ်အီၤတၢ်ဂံၢ်တၢ်ဘါ တကးဒံးဘၣ် ယွၤပကစၢ် ဖံသရၣ်မုၣ်ကက့ၤမၠး ပထံၣ်ဘၣ်လီၤ ဘါသကိးတၢ်ဒီးပှၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤ တကးဒံးဘၣ် ယွၤပကစၢ်ဧၢ ပထံၣ်ဘၣ်သရၣ်မုၣ်နါၡ့မိၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိး ကစၢ်သးဘိယွၤဧၢ နကဆိၣ်မၤ beauty ဒီးဒူၣ်ဖိထၢဖိ နကဆိၣ်ဂ့ၤအီၤ တကးဒံးဘၣ် ယွၤပကစၢ်ဧၢ ပအိၣ်စ့ၢ်ကီးဒီး ဒူၣ်ဖိထၢဖိလၢမ့ၢ်လီၤဆီဒၣ်တၢ်မၤခုၣ်ဆၢဒီး ဒူၣ်ဖိထၢဖိဘါထုကဖၣ်လၢအဝဲဒၣ်အဂီၢ်လီၤ. ကစၢ်သးဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢအမ့ၢ်သဒံလၢာ်အိၣ် ဒီးတကးလၢကလ့ၢ်ပူၤလၢာ်အိၣ် ဘါထုကဖၣ်လၢကစၢ် နကဆိၣ်ဂ့ၤအီၤဒီး နကဟ့ၣ်အီၤတၢ်ဂံၢ်တၢ်ဘါဒီးမၤ ဘၣ်လီၤဘၣ်စးက့ၤဝဲတၢ်ဆူးတၢ်ဆါသ့ၣ်တဖၣ်ခဲလၢာ် ကဘျါက့ၤအီၤမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိး ပဒီပုၢ်ဝဲၢ်အီၣ်ကီၢ်အမါ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်အခီၣ်ထံးမဲာ်ညါ တနီၤဒ်ကစၢ်သးဘိယွၤဧၢ ပတသ့ၣ်ညါကိးအမံၤဘၣ်ဆိၣ် အကိၣ်တူလ့အမါ အကိၣ်ဆိၣ်ချ့ ပှဲၤပှဲၤဘါ ဘၣ်ဘျုးဘၣ်ဆိၣ်လၢနၤ နကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးဒူၣ်ဖိထၢဖိ လၢဘၣ်ထွဲဒီးကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤတနံၤအံၤ လီၤဆီဒၣ်တၢ်မိၢ်သ့ၣ်တဖၣ် ပဆၢဂ့ၤဆၢဝါလၢတၢ်ထုကဖၣ်လီၤ. တနီၤကစၢ်သးဘိယွၤဧၢ လၢအသိးတလါ ကစၢ်သးအိၣ်တဆူၣ်ကဲၤဆီဘၣ် နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး လီၤဆီဒၣ်မၤဖီစုစု နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ကိၣ်ဆိၣ်ချ့ပှဲၤပှဲၤဘါ ဒ်န့ၣ်အသိး ကစၢ်သးအိၣ် နကဆိၣ်ဂ့ၤဘၣ်စ့ၢ်ကီးဒံး နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပအိၣ်ဒီးမိၢ်သ့ၣ်တဖၣ်တဘျုးဂၤလၢကစၢ်သးအိၣ်လၢသရိာ်စိမိၤပူၤ နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး ကဘၣ်ဘျုးဘၣ်ဆိၣ်လၢနၤ ပှဲၤပှဲၤဘါ အိၣ်ဆိၣ်ချ့အီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တနံၤအံၤဘါထုကဖၣ် ဖုတၢ်အိၣ်ဖှိၣ်သရၣ်ဒိၣ်တၢ်ယၢၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ အဝဲဒၣ်ဂံၢ်ဘါစ့ၢ်ကီး ကစၢ်သးဘိယွၤ ဘၣ်တြီတၢ်သွံၣ်တလါတဘျီလီၤ နကဟ့ၣ်အီၤတၢ်ဂံၢ်တၢ်ဘါ အဃိကစၢ်သးဘိယွၤဧၢ ဆိၣ်ဂ့ၤအဖိလၢအံးထွဲကွၢ်ထွဲကိးဂၤဒဲး နကဆိၣ်ဂ့ၤဆိၣ်ဝါ ဖုဖိကစၢ်ပၢ် ဘါထုကဖၣ်လၢအဂီၢ်လီၤ. ကစၢ်သးဘိယွၤ မ့ၢ်ပှၤတဂၤလၢဘၣ်ဆိၣ်ဖးဒိၣ် 86 နံၣ်လံ ကစၢ် တဘျီဒီးစဲးဖဲကဲဒ်န့ၣ် မ့ၢ်တၢ်ဆိၣ်လၢဘၣ်ဆၣ်အိၣ်ဒီးစံးကဲးတၢ်ဆူးတၢ်ဆါလၢမၤတံာ်တာ်အီၤတကးဒံးဘၣ် အဝဲဒၣ်အိၣ်စ့ၢ်ကီးဒီး ကလီကလံၤတၢ်ဆါလၢမၤတံာ်တာ် ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး ဖံဆါ 90 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ ကစၢ်သးဘိယွၤ နကဆိၣ်ဂ့ၤအီၤ နကဆိၣ်ဂ့ၤဘၣ်စ့ၢ်ကီးဒံး တၢ်ဂံၢ်တၢ်ဘါလၢလိၣ်ဒီးကစၢ်ကဟ့ၣ်အီၤပှဲၤမၤပှဲၤအီၤ နၢ်ကလံၤထီၣ်တခါအံၤ ကစၢ်ကမၤဘျါက့ၤ ဆိၣ်ဂ့ၤဘၣ်စ့ၢ်ကီး အပုၢ်ပိာ်မုၣ်လၢမဲာ်ချံတထံၣ်တၢ် ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်ပတံၤသရၣ်စီၤဝါအမါလၢမ့ၢ်ဖံမ့ၢ်ရံ ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢ Auntie မုၢ်မုၢ် မ့ၢ်မိၢ်လုၢ်ဒိၣ်ပှ့ၤဒိၣ်လီၤ. ဒ်သိး Auntie Mary မ့ၢ်မိၢ်လုၢ်ဒိၣ်ပှ့ၤဒိၣ်လီၤ. မဲာ်ညါသရၣ်မုၣ်အ့ဆၢ ဘါသကိးတၢ်ဒီးပှၤကိးမုၢ်ဂီၤ နကဆိၣ်ဂ့ၤအီၤတကးဒံးဘၣ် ပထံၣ်ဘၣ်ညါအဲၣ်ထံကီၢ်မိၢ် ဘါသကိးတၢ်ဒီးပှၤကိးမုၢ်ဂီၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီး တကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီး ညါမုၢ်မိၢ် ပထံၣ်ဘၣ်ကိးမုၢ်ဂီၤလီၤ. နကဆိၣ်ဂ့ၤအီၤန့ၣ်တက့ၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသး ဆိၣ်ဂ့ၤဖုတံၢ်အီဘီလၢကလံၤမၤတံာ်တာ် ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် ကစၢ်သး နကဆိၣ်ဂ့ၤမၤစၢၤ ဘါထုကဖၣ်ညါဆၢဖိမုၢ်ဂီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤတကးထံ ခ့ကၠံပၤ နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ, သွံၣ်ထီၣ်တၢ်ဆူးတၢ်ဆါလၢမၤတံာ်တာ် ကစၢ်ကမၤဘျါက့ၤအီၤ ဒီးတကးဒံးဘၣ် ယွၤပကစၢ် ဘါထုကဖၣ် ကီကၠံပၤလၢ 90 ဘျဲၣ်လံ နကဆိၣ်ဂ့ၤဆိၣ်ဘၣ်စ့ၢ်ကီးဒံးအမိၢ်သးပှၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး မ့ၢ်တၢ်ဂ့ၢ်ဖု ဒ်န့ၣ်အသိးဖးထီအိၣ်ဖုတကးဒံးဘၣ် သရၣ်မုၣ်ထံမူအမိၢ်သးပှၢ် ဘါထုကဖၣ်ဆၢဂ့ၤဆၢဝါလၢတၢ်ထုကဖၣ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ပဝ့ၢ်စၢၣ်ဖု နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤ ဆိၣ်ဂ့ၤဘၣ်စ့ၢ်ကီးဒံး ဖံဖလဲစ့မိၢ် နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိး ဖံဖဲထူ ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်ဖု sorry လၢ ပသူၣ်ပထံအိၣ် ဘါထုကဖၣ်လၢအဝဲဒၣ်အဂီၢ်လီၤ. ဒ်န့ၣ်အသိး ပအိၣ်စ့ၢ်ကီးပဖုလၢဟီၣ်ကဒုဒီးပှၤ အဝဲစ့ၢ်ကီးမ့ၢ်အဖု sorry လီၤ. ဘါထုကဖၣ် 90 ဘျဲၣ်လံ အိၣ်ဒီးခီၣ်ကၢ်တခါအံၤ ကစၢ်ကဘၣ်ဘျါက့ၤ တကးဒံးဘၣ် ယွၤပကစၢ်ဧၢ ပအိၣ်စ့ၢ်ကီးဒီး ပဖံအ့ဖြ့ၣ်မိၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဆိၣ်ဂ့ၤဘၣ်စ့ၢ်ကီး ဖုသးရ့ၣ်ဘီပၤ နကဆိၣ်ဂ့ၤ 90 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီ လၢကစၢ်သးဘိယွၤ ပအိၣ်စ့ၢ်ကီးဒီး ဒ်စၣ်ဒံၣ်လၢကလံၤမၤတံာ်တာ် Auntie Asha ဘါထုကဖၣ်လၢအဂီၢ်လီၤ. ပၢ်ဝၤလၢအံးထွဲကွၢ်ထွဲ နကဆိၣ်ဂ့ၤ ဖိမုၣ်လၢအံးထွဲကွၢ်ထွဲ နကဆိၣ်ဂ့ၤ ဘၣ်အီၣ်ဒံးတၢ်လၢပာ်ဒီး နကဆိၣ်ဂ့ၤဆိၣ်ဂ့ၤဘၣ် ညါထံဖီလၢဘၣ်တြီသးလၢစဲး ဘါထုကဖၣ်လၢဖုၣ်ပိာ်မုၣ်လၢကလံၤမၤတံာ်တာ်အီၤ ဆိၣ်ဂ့ၤမၤစၢၤမၤဘျါက့ၤအီၤ ဆိၣ်ဂ့ၤဘၣ်ဖံ Emily ဖံ ဘါထုကဖၣ်လၢအဖံဂီၢ်လီၤ. တံၤလုၢ်ပှ့ၤဒိၣ်အမိၢ်သးပှၢ် နကဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး တံၤသကိးဖးလ့မုၢ်ဘၣ်ပိာ်မုၣ် ဘါထုကဖၣ်လၢအဖံဂီၢ်လီၤ. 90 ဘျဲၣ်လံ ကစၢ်ဟးတကဲလၢၤဘၣ် ဘၣ်ဆၣ်ကစၢ်သးပထံၣ်ဘၣ်လၢတၢ်ဘူၣ်တၢ်ဘါကိးဆၢထၢၣ်ဒီးပထံၣ်ဘၣ်ပှၤ မ့ၢ်မိၢ်တဂၤလၢတလီၤတူာ်လီၤကာ်နီတဘျီဘၣ်အဃိ သးလၢအဲၣ်ကစၢ်ယွၤ သးလၢအဲၣ်ဒီးသးခုကစီၣ် ကလီၤဘၣ်လၢဖိသ့ၣ်လံၤသ့ၣ်တဖၣ်အလိၤအီၤ မၤစၢၤဘၣ်န့ၣ်တက့ၢ်. ဖုကျိၣ်ဒိၣ်စ့ပၢ် ဘါထုကဖၣ်လီၤ. ဟးတကဲဘၣ်အိၣ်လၢလီၢ်မံခိၣ်ယံာ်လံ ဘါထုကဖၣ်လၢအဝဲဒၣ်အဂီၢ် နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်ဖိသ့ၣ်တဖၣ်လၢအံးထွဲကွၢ်ထွဲအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံးဖံဖီဂ့ၤ ဘါထုကဖၣ်လၢအဂီၢ်လီၤ. အဝဲဒၣ်ကလံၤမၤတံာ်တာ်လၢ 80 ဘျဲၣ်မးလီၤ. ဆိၣ်ဂ့ၤဖိသ့ၣ်တဖၣ်လၢအံးထွဲကွၢ်ထွဲအီၤ ဒီးကသံၣ်သရၣ်မုၣ်သ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ဘါထုကဖၣ် TLY နကဆိၣ်ဂ့ၤဘၣ် TLY ပဝဲပှၤလၢကလံၤဖၠးအီၤတလၢဟးက့ၤသ့အိၣ်ဒီးအဖုတဂၤလီၤ. နကဆိၣ်ဂ့ၤ နကဟ့ၣ်အီၤတၢ်ဂံၢ်တၢ်ဘါတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢပတံၤသကိးဖးဝ့ၢ်ဖိအဂီၢ်လီၤ. နကဆိၣ်ဂ့ၤဘၣ်ကလံၤမၤတံာ်တာ်အီၤယံာ်လံ အိၣ် 4 နံၣ်လံ ဘါထုကဖၣ်လၢအဝဲဒၣ်အဂီၢ်လၢကစၢ်ကမၤဘျါက့ၤအီၤ ဆိၣ်ဂ့ၤတကိၣ်လိာ်အမိၢ် ဆိၣ်ဂ့ၤဒီးမၤစၢၤဘၣ်တကိၣ်လိာ်အမိၢ် မုၢ်တနံၤဟးထီၣ်က့ၤလီၤက့ၤကသ့ ဟ့ၣ်အီၤတၢ်ဂံၢ်တၢ်ဘါ Auntie ဖံဖံ ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး မၤဝါစၢ် ဘါထုကဖၣ်လၢအဝဲဒၣ်အဂီၢ်လီၤ. ဘၣ်အိၣ်ဝဲဒၣ်ကလံၤကသံၣ်သီသ့ၣ်တဖၣ် နကဆိၣ်ဂ့ၤမၤဘျါက့ၤတကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒံး အမိၢ်သးပှၢ်လၢမဲာ်ညါပ့ၤအမိၢ်အံၤ ဘါထုကဖၣ်လီၤ 90 ဘျဲၣ်လံ အခဲအံၤက့ၤလၢသဝီလံ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤ ကအိၣ်ဆူၣ်ချ့ဘၣ်ဘျုးဘၣ်ဆိၣ်လၢနၤ မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢ သူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ လီၤဆီဖံဖခါရံၣ်ဖိ ဖံရံကၣ် ဖံခရံမ့ၢ်သ့ၣ်တဖၣ် ဘါထုကဖၣ်လၢအဂီၢ်လီၤ. ဖုမၤမၤ ဖုအါစဲး ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ် ဖံမုၢ်မုၢ်ဝါ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ် ဖံဖီဒိၣ် ဘါထုကဖၣ်လၢအဂီၢ်လီၤ. ဖံခု နကဆိၣ်ဂ့ၤအီၤန့ၣ်တက့ၢ်. ပအိၣ်ဒီးမၤတၢ်လုၢ်ဘါသကိးတၢ်ဒီးပှၤကိးမုၢ်ဂီၤ နကဆိၣ်ဂ့ၤတၢ်ဖံးတၢ်မၤသ့ၣ်တဖၣ် ဆိၣ်ဂ့ၤဘၣ်ဖံသးပှၢ်လၢမ့ၢ်ဖံဒု နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်သူၣ်က့သးပှၢ်သ့ၣ်တဖၣ် လၢပသ့ၣ်ညါအီၤတနီၤဒီးပယဲၢ်ထီၣ်မံၤမ့ၢ် ပတသ့ၣ်ညါသ့ၣ်တဖၣ်အဃိန့ၣ် အါမးလၢဘူၣ်သကိးဘါသကိးတၢ် နကဆိၣ်ဂ့ၤသ့ၣ်တဖၣ်ကိးဂၤဒဲး ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ် မၤပိာ်လ့အပၢ် ဒ်န့ၣ်အသိး ပိာ်တ့ၢ်တ့ၢ်ဖုဖုသ့ၣ်တဖၣ်လၢ နၢ်ကလံၤထီၣ်တနၢ်ဟူတၢ်ဂ့ၤဘၣ်မ့ၢ်ဂ့ၤ တံၤလုၢ်မီၢ် ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤတနံၤအံၤ သူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါကိးဂၤဒဲး ပဆၢဂ့ၤဆၢဝါအီၤလီၤ. အဂ့ၢ်ဒ်လဲၣ် ကစၢ်အကလုၢ်ကထါအိၣ်စ့ၢ်ကီးဒၣ် အိၣ်ဒီးတၢ်ယူးယီၣ်ပာ်ကဲ လၢသူၣ်က့သးပှၢ်သ့ၣ်တဖၣ်အသိး ဆၢဂ့ၤဆၢဝါဘၣ် အီၤသ့ၣ်တဖၣ်ကိးဒံနီၢ်ဂၤဒဲး လီၤဆီဒၣ်တၢ်မိၢ်သ့ၣ်တဖၣ်ကိးဒံနီၢ်ဂၤဒဲး ကဘၣ်ဆိၣ်ဂ့ၤဆိၣ်ဝါလၢနကထံၣ်ဘၣ်အဖိသ့ၣ်တဖၣ်လဲၤတၢ်လၢတၢ်မ့ၢ်တၢ်တီ ဘၣ်ဘျုးဘၣ်ဆိၣ်လၢနၤကိးဒံနီၢ်ဂၤဒဲးအီၤ မၤစၢၤဘၣ်န့ၣ်တက့ၢ်. ပဆၢဂ့ၤဘၣ်စ့ၢ်ကီးန့ၣ် မိၢ်လၢအိၣ်ဒီးဟုသးသ့ၣ်တဖၣ်လီၤ. ပုၢ်ဒ့မုၣ်ခူထူတယံာ်လၢၤဘၣ် အဝဲဒၣ်ကဆံးစၢ်လီၤ. နကဆိၣ်ဂ့ၤအီၤတကးဒံးဘၣ် ပအိၣ်စ့ၢ်ကီးဒီး ပပုၢ်ဒ့မုၣ်သရၣ်မုၣ် Esther စ့တကးဒံးဘၣ် ဒီးသရၣ်မုၣ်မုၢ်မုၢ်ဆံတကးဒံးဘၣ် ပသ့ၣ်မုၣ်စ့စ့သ့ သရၣ်မုၣ်သးမံထူတကးဒံးဘၣ် ကစၢ်သးဘိယွၤဧၢ ပအိၣ်စ့ၢ်ကီးဒီး ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ် ကစၢ်ဖိမုၣ်သ့ၣ်တဖၣ်လၢအိၣ်ဟုးသးသ့ၣ်တဖၣ်ခဲလၢာ် ဘါထုကဖၣ်လီၤ. ကစၢ်သးဘိယွၤတုၤဆၢကတီၢ်ဘၣ် ကဆံးစၢ်ဘၣ်ဂ့ၤဘၣ်မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ပသးခုဒိၣ်မး လၢပအိၣ်စ့ၢ်ကီးဒီး ဒီပုၢ်ဝဲၢ်သ့ၣ်တဖၣ်လၢဟီၣ်ခိၣ်ဒုသ့ၣ်တဖၣ် ကျါမိၢ်သ့ၣ်တဖၣ် ကစၢ်သးဘိနကဆိၣ်ဂ့ၤသ့ၣ်တဖၣ်ကိးဂၤဒဲး ကထံၣ်ဘၣ်အဖိအလံၤသ့ၣ်တဖၣ် လၢဆၢကတီၢ်ခဲအံၤ တၢ်ကီဆီၣ်သနံးအီၤဆၢကတီၢ်ဒၣ်လဲာ် ကမ့ၢ်ပှၤသ့ၣ်တဖၣ်လၢဘိၣ်ဘံဖိသ့ၣ်တဖၣ်လၢတၢ်ထုကဖၣ်ဒီးဘါထုကဖၣ်လီၤ. မုၢ်တနံၤ ကစၢ်သးဘိယွၤဧၢ ပထံကီၢ်လၢဘၣ်ဃ့ၢ်မှံဟးဖျိးသ့ၣ်တဖၣ် ကက့ၤဘၣ်က့ၤဆူတၢ်အိၣ်တၢ်ဆိးအလီၢ် ပူၤဖျဲးဒီးတၢ်ဘၣ်ဒိဘၣ်ထံးတၢ်တြီမၤခဲတနီၤဒုးက့ၤလံ ဒီးပထံၣ်ဘၣ်ကစၢ်သးဘိယွၤဘၣ်ကွၢ်စိဒံးတၢ်သဝီ က့ၤနုာ်လီၤတဘူၣ်ဒံးဘၣ်အိၣ် တနီၤစ့ၢ်ကီးကစၢ်အိၣ်လၢသဝီပူၤတသ့ဒံးဘၣ် ဘါထုကဖၣ်လီၤ. ကစၢ်သးဘိယွၤဧၢ ဒီးတၢ်ဆၢကတီၢ်ဘူၣ်ထီၣ်လၢတၢ်စူၤလံအဃိ ကစၢ်တၢ်ကီတၢ်ခဲဒုးအိၣ်ထီၣ်သးသ့လၢတၢ်အိၣ်ကဒုသ့ၣ်တဖၣ်လီၤ. အဃိဘါထုကဖၣ်လၢကစၢ်ဖိမုၣ်ဖိခွါသ့ၣ်တဖၣ်အံၤ ပနာ်သပှၢ်ကတၢၢ် တနံၤအံၤပတၢ်ကိးထီၣ်ဘါထီၣ် ကွၢ်ထီၣ်တၢ်သးကညီၤဆူနၤအံၤ သုတမ့ၢ်စ့ၢ်ကီးတၢ်ဖျါလၢအခိၣ်ဒီး သုတမ့ၢ်စ့ၢ်ကီးဝဲဒၣ်တၢ်မၤဝံၤတၢ်အမံၤတဂ့ၤဒီး သုတမ့ၢ်စ့ၢ်ကီးမူဒါတခါအဃိ ပဘါယွၤတဂ့ၤ ကစၢ်သးဘိ ကမ့ၢ်ဝဲဒၣ်တၢ်နီၢ်နီၢ်လၢတနံၤအံၤ ပကစၢ်လၢပကွၢ်ထီၣ်တၢ်ဆူအအိၣ်န့ၣ် မ့ၢ်တၢ်သ့တၢ်လၢာ်ကစၢ်ယွၤလၢမၤတၢ်အါန့ၢ်ဒံးတၢ်လၢပဃ့အဃိန့ၣ် ပဝဲသ့ၣ်တဖၣ်လၢစူၢ်လီၤပခိၣ်လၢကစၢ်ခီၣ်ထံးမဲာ်ညါအံၤန့ၣ် ကစၢ်သးဘိယွၤ ပဘါထုကဖၣ်လီၤ. ပှၤကိးဂၤဒဲးပာ်အသးတဖျၢၣ်ဃီဒီးဘါထုကဖၣ်အံၤန့ၣ်အဃိ ကစၢ်ဧၢ, ပနာ်လၢကမ့ၢ်တၢ်လုၢ်နၢမူစီဆှံလၢတုၤထီၣ်ဘးဆူကစၢ်သးဘိအိၣ်, ဒီးကမ့ၢ်တၢ်လုၢ်နၢမူတခါလၢကစၢ်သးဘိတူၢ်လိာ်ဒီးဆိၣ်ဂ့ၤမၤလၢပှဲၤက့ၤတနံၤအံၤတၢ်ဃ့သ့ၣ်ညါကိးဒီး တမ့ၢ်လၢပဃိဘၣ် လၢပှၤနစၤရ့းဖိယ့ၣ်ၡူးခရံာ်မံၤဒီးကွၢ်ပှၤဒ်နမဲာ်ပှၤဖိန့ၣ်တက့ၢ်. ဘါထုကဖၣ်လၢသရၣ်မုၣ်စၢ်လါမ့ၢ်အဝဲၢ်ခွါလၢကလံၤမၤတံာ်တာ်အီၤ ကစၢ်ဧၢ, ကဘျါက့ၤဂ့ၤဂ့ၤဘၣ်ဘၣ် ခီဖျိခရံာ်အမံၤဆိ ပမၤဘီလၢစုတခီဟူးတန့ၢ်ဘၣ် လၢကစၢ်ခရံာ်အမံၤအဃိ ကဘျါက့ၤဂ့ၤဘၣ်တကးဒံးဘၣ် ပစံးဘျုးနၤလၢပဒ့ဖိခွါအဒိနံယါစံးလီၤဘၣ်လၢတၢ်ဆါအံၤဂ့ၤဂ့ၤဘၣ်ဘၣ်အဃိ ပစံးဘျုးနၤန့ၣ်လီၤ. ကစၢ်သးဘိယွၤဧၢ, ပစံးဘျုးနၤစ့ၢ်ကီး လၢမၤအဲၣ်ခုၣ်ကွဲဘၣ်သးဝံၤဂ့ၤဂ့ၤဘၣ်ဘၣ်အဃိန့ၣ်လီၤ. ကစၢ်သးဘိယွၤ နကဆိၣ်ဂ့ၤဒီးမၤစၢၤပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢတနံၤအံၤ ဘါထုကဖၣ်လၢအဝဲသ့ၣ်တဖၣ်အဂီၢ်စ့ၢ်ကီးလီၤ. ဆိၣ်ဂ့ၤဒီးပဒီပုၢ်ဝဲၢ် တၢ်မျၢ်ဘီကစၢ်သးလၢအမဲသွံၣ်တခါအံၤန့ၣ် ကစၢ်သးအိၣ်တခူစါသးထဲအိၣ်ကသံၣ်တလါတလါတၢ်လၢဖးအါ ကစၢ်သးအိၣ်ဘၣ်ဆၣ်ပနာ်သပှၢ်ကတၢၢ် တနံၤအံၤပှၤကညီမၤမ့ၢ်တသ့ဘၣ်ဆၣ် ကစၢ်ယွၤမၤသ့, ကစၢ်ယွၤမၤတၢ်တသ့ဒိၣ်နီတခါဘၣ်အဃိ ပနာ်ကစၢ်ယွၤ ဒီးပဒိးအးလီၤပသးခဲလၢာ်ဆူနၤ ဆိၣ်ဂ့ၤဘၣ်ကစၢ်ဖိခွါတဂၤအံၤ ကအိၣ်ဆိၣ်ချ့ထီၣ်က့ၤဂ့ၤဂ့ၤဘၣ်ဘၣ် တကးဒံးဘၣ်ဆိၣ်ဂ့ၤဒီပုၢ်ဝဲၢ်မုၣ်ကထံနံၤစိ ဘါထုကဖၣ်လၢအဝဲဒၣ်အဂီၢ် ကစၢ်သးအိၣ်မုၢ်တနံၤဟးထီၣ်က့ၤလီၤက့ၤကသ့ ဆိၣ်ဂ့ၤမးနီၢ်ဖိတခွါလၢကလံၤမၤတံာ်တာ် ကစၢ်ကမၤဘျါက့ၤ တကးဒံးဘၣ်ပအိၣ်စ့ၢ်ကီးဒီး ကစၢ်သးဘိယွၤ ပဒီပုၢ်ဝဲၢ်မ့ၢ်ဖီလၢဘၣ်ကွၢ်ဆၢၣ်ပိာ်မုၣ်တၢ်ဆူးတၢ်ဆါအံၤ ကစၢ်ကမၤဘျါက့ၤ ဒီးတကးဒံးဘၣ်ယွၤပကစၢ်ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးကစၢ်ဖိမုၣ်လၢအမ့ၢ်ဝဲဒၣ် ဒီပုၢ်ဝဲၢ်မုၣ်လၢအမ့ၢ်လါမ့ၤဆၢ ကစၢ်သးဘိယွၤဧၢ, ဘါထုကဖၣ်လၢအပျ့ၤတၢ်ဆူးတၢ်ဆါလၢမၤတံာ်တာ် မနုၤလၢကိညၢ်လီၤဖးဒိၣ်ဒံး ဘၣ်ဆၣ်အိၣ်ဒံးပူၤလီၢ်တဆံးတက့ၢ်. ကစၢ်ကမၤဘျါက့ၤအီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ် လၢကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်အမဲာ်ညါလၢဘၣ်ဆူးဘၣ်ဆါသ့ၣ်တဖၣ် ဘါထုကဖၣ်လီၤ. ကစၢ်သးဘိယွၤ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ပဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါသ့ၣ်တဖၣ်လၢအိၣ်လၢတၢ်ဆါဟံၣ်မ့ၢ်ဂ့ၤ လၢဟံၣ်လၢဃီသ့ၣ်တဖၣ်ခဲလၢာ် ဘါထုကဖၣ်လၢအဝဲသ့ၣ်တဖၣ်အဂီၢ် ကစၢ်ကမၤဘျါက့ၤလီၤ. လီၤဆီဒၣ်တၢ်ဘါထုကဖၣ်လၢပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ် cancer တၢ်ဆူးတၢ်ဆါလီၤ. တနံၤအံၤကစၢ်ဧၢ cancer အတၢ်စံးဆၢမ့ၢ်ဒၣ်တၢ်ထုကဖၣ်လီၤ. အဃိတနံၤအံၤကစၢ်သးဘိယွၤ အဝဲသ့ၣ်ဘၣ်အိၣ်ကသံၣ်ထဲအံၤ ဘၣ်ဆၢကသံၣ်ထဲအံၤမးဘျါက့ၤမ့ၢ်သ့န့ၣ် တနံၤအံၤပကွၢ်ထီၣ်တၢ်ဆူတၢ်သ့တၢ်လၢာ်ကစၢ်ယွၤဒီးပဘိၣ်ဘံအီၤလၢခရံာ်မံၤဒ် သပှၢ်ကတၢၢ်လီၤ. ပသးတန့ၢ်ဒီးဘၣ်ကစၢ်ယွၤကမၤဘျါက့ၤအီၤလီၤ. အဃိကစၢ်သးဘိယွၤဧၢ တနံၤညါအံၤဆိၣ်ဂ့ၤဘၣ်ပသရၣ်မုၣ်မူခိၣ် အဝဲဒၣ်ဘၣ်ဆၢကသံၣ် ဘၣ်အိၣ်ကသံၣ် ဒီးတကးဒံးဘၣ်ကစၢ်သးဘိ အခဲအံၤတၢ်ဘှံးသးညီခီဖျိပသိၣ်ပူၤထံနုာ်လီၤ. အဃိကစၢ်အဝဲဒၣ် သုတမ့ၢ်ပှၤလၢအမၤစၢ်လီၤအနီၣ်တၢ်လၢကစၢ်သးဘိယွၤအပူၤတဂ့ၤ. အဂ့ၢ်ဒ်လဲၣ် တနံၤအံၤပတမူလၢကသံၣ်သရၣ်ဒီးကသံၣ်ဖီၣ်အဃိဘၣ်. မ့ၢ်တခီပမူလၢကစၢ်ယွၤပာ်မူပှၤအဃိလီၤ. လၢယွၤအလၤကပီၤကအိၣ်ဖျါဒီးကစၢ်မၤတၢ်လီၤလး လၢကစၢ်အဖိမုၣ်တဂၤအံၤအပူၤဒီးတကးဒံးဘၣ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပအိၣ်ဒီးဖံမ့ၢ်ရံလၢဘၣ်ကွၢ်ဆၢၣ်နါဒ့ cancer ပအိၣ်စ့ၢ်ကီးဒီးခုၣ်ထူမိၢ်လၢဘၣ်ကွၢ်ဆၢၣ်ဒီးကီၢ်အုၣ် cancer တကးဒံးဘၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢပဒီပုၢ်ဝဲၢ်ဃဲၤနံၣ်ဖီဖးလၢဘၣ်ကွၢ်ဆၢၣ်ဒီးကီၢ်အုၣ် cancer တကးဒံးဘၣ် ဆိၣ်ဂ့ၤမၤစၢၤဘၣ်ဖီစ့စ့ အဝၤလၢဘၣ်ကွၢ်ဆၢၣ် cancer ဘါထုကဖၣ်လၢကစၢ်ကမၤဘျါက့ၤအီၤ ခီဖျိပှၤနစၤရ့းဖိယ့ၣ်ၡူးခရံာ်မံၤတကးဒံးဘၣ် ပအိၣ်စ့ၢ်ကီးဒီး ဒီပုၢ်ဝဲၢ်မုၣ်လၢအမ့ၢ်ဒီး ဒီပုၢ်ဝဲၢ်မုၣ်ဆၢနံၣ်စ့ ဘါထုကဖၣ်လၢအဂီၢ်တကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢပဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး breast cancer သ့ၣ်တဖၣ် နကဆိၣ်ဂ့ၤဒီးမၤစၢၤမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ် ကစၢ်သးဘိဆိၣ်ဂ့ၤပဒီပုၢ်ဝဲၢ်သရၣ် သီအဲၣ်မူဒီးတကးဒံးဘၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီး ပဒီပုၢ်ဝဲၢ်လါမ့ၤဆၢ နကဆိၣ်ဂ့ၤမၤဘျါက့ၤတၢ်ဆူးတၢ်ဆါလၢမၤတံာ်တာ်တကးဒံးဘၣ် ဘါထုကဖၣ်စ့ၢ်ကီးလၢပဒီပုၢ်ဝဲၢ် စီၤထံလၢအိၣ်ဒီး အူမကြီး cancer တကးဒံးဘၣ် စီၤဖဲရံအမိၢ်လၢဘၣ်ကွၢ်ဆၢၣ် အစးအံၤ cancer ဘါထုကဖၣ်စ့ၢ်ကီးလီၤ. မၤသရၣ်မုၣ်နိနၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤအီၤသရၣ်မုၣ် အ့ဘ့န့စၢ် ဘါသကိးတၢ်ဒီးပှၤဘၣ်ဆၢ chemo သ့ၣ်တဖၣ်အိၣ်ဝဲဒၣ်လီၤ. ဘါထုကဖၣ်လၢအဂီၢ် ဆိၣ်ဂ့ၤဒီးမၤစၢၤဘၣ်တနံၤအံၤ ပဒီပုၢ်ဝဲၢ်လၢဘၣ်ကွၢ်ဆၢၣ် cancer တၢ်ဆူးတၢ်ဆါအကလုာ်ကလုာ်သ့ၣ်တဖၣ်လၢပှၤနစၤရ့းဖိယ့ၣ်ၡူးခရံာ် ကစၢ်ကမၤဘျါက့ၤအီၤန့ၣ် ပနာ်လီၤ. အဂ့ၢ်လဲၣ် ကစၢ်တၢ်အၢၣ်လီၤစံးဝဲဒၣ်အံၤ မ့ၢ်ကစၢ်တၢ်လၢပျၢ်သုတၢ်ကရူၢ်မၤဒီးစိာ်ကွံာ် မၤဘျါက့ၤတၢ်ဆူးတၢ်ဆါကိးမံၤဒဲးအဃိလီၤ. ဆိၣ်ဂ့ၤပဒီပုၢ်ဝဲၢ်မၤတၢ်ယိာ် သရၣ်ဒိၣ်ထံမူအဖိမုၣ်သဒါ ဒ်န့ၣ်အသိးသရၣ်လုၢ်ဒိၣ်အဝဲၢ်မုၣ်သ့ၣ်တဖၣ် လၢကစၢ်သးဘိယွၤဘၣ်ဃးအသး နကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီးဖိမုၣ်ဆၢန့ၣ်ဘျုးဖီ နဘျုးတဖှိၣ်တလိၣ်တြီတၢ်သွံၣ်လၢၤဘၣ်. ဒ်န့ၣ်အသိးဘါထုကဖၣ်စ့ၢ်ကီးလၢအဝဲဒၣ်အဂီၢ် လၢနကဟ့ၣ်အီၤတၢ်ဂံၢ်တၢ်ဘါတကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီး ပဝဲၢ်ခွါကိၣ်အူမၤလၢပှဲၤဖီသ့ၣ်တဖၣ်လၢအဝဲသ့ၣ်တဖၣ်ဘၣ်အိၣ်ဝဲဒၣ် cancer ကသံၣ်သီသ့ၣ်တဖၣ် လၢပှၤနစၤရ့းဖိယ့ၣ်ၡူးခရံာ် ကစၢ်ကမၤဘျါက့ၤဒီးဟ့ၣ်က့ၤအီၤတၢ်ဂံၢ်တၢ်ဘါ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢတနံၤအံၤ ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ကလံၤတၢ်ဂံၢ်စၢ်ဘါစၢ်သ့ၣ်တဖၣ်အိၣ်ဝဲဒၣ်အါမံၤအါဂၤစ့ၢ်ကီးလီၤ. တနီၤဘၣ်သ့ကလံၤတနွံတဘျီ တနီၤဘၣ်သ့ခံဘျီ တနီၤဘၣ်ဆၢကသံၣ် စးဆိၣ်ဂ့ၤတံၤသရၣ်ဒိၣ်တပၢပၢၢ်ထီ အၣ်တ့ၣ်ရီတီသ့ၣ်တဖၣ် နကဆိၣ်ဂ့ၤအီၤဒီးဆိၣ်ဂ့ၤမၤစၢၤဘၣ်စ့ၢ်ကီး ပဝဲၢ်ခွါခိၣ်ဆၢၣ်ဝဲဘၣ်သ့ကလံၤတနွံခံဘျီ ဘါထုကဖၣ်လၢအဝဲဒၣ်အဂီၢ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဘျ့မုၢ်ဆံးစၢ်ဖီ ပတံၤသံကိၣ်မူဒံးသံဒံကိၣ်သ့ၣ်တဖၣ် နကဆိၣ်ဂ့ၤအီၤ ဆိၣ်ဂ့ၤဘၣ်ပဒီပုၢ်ဝဲၢ်ထူဂ့ၤ ဒီးတကးဒံးဘၣ်ကစၢ်သးဘါထုကဖၣ်စ့ၢ်ကီးလၢ ပဒီပုၢ်ဝဲၢ် Lady လၢအဝဲဒၣ်ကလံၤခံကပၤလၢပူၤလၢအိၣ်လီၤ ဘါထုကဖၣ်လၢအဝဲဒၣ်တံၤအ့စတၢၤစံးပာ် နကဆှၢဆိပာ်စ့ၢ်ကီးဒ် ခူမးဖိအပၢ်လၢ ဘၣ်ကွၢ်ဆၢၣ်မဲာ်ကလံၤတၢ်ဂံၢ်စၢ်ဘါစၢ် ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီး လီၤဆိဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဂံၢ်စၢ်ဘါစၢ် ကိးဂၤဒဲးဒီးဘၣ်အိၣ်ကသံၣ်ဆဲးကသံၣ်သ့ၣ်တဖၣ် ဒ်မ့ၢ်ဖု Reverend စီၤဘီ ပတံၤသရၣ်ဒိၣ်စိ တံၤပီၢ်ပီၢ် ကစၢ်သးဆိၣ်ဂ့ၤဘၣ်စၢၤဘၣ်စ့ၢ်ကီးဒ် မၤဝီစၢ်သ့ၣ်တဖၣ် နကဟ့ၣ်အီၤတၢ်ဂံၢ်တၢ်ဘါကထူၣ်ဖျဲးထီၣ်က့ၤလၢ ဘၣ်အိၣ်ကသံၣ်ဒီးအိၣ်ဆူၣ်ချ့က့ၤအီၤ မၤစၢၤဘၣ်ဒ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဘါထုကဖၣ်စ့ၢ်ကီးလၢပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး စံးဆၢသွံၣ်ဆၢသံၣ်ထီၣ်တၢ်ဆူးတၢ်ဆါသ့ၣ်တဖၣ် ပတံၤသရၣ်ဒိၣ်ပနါဒိၣ် နကဆိၣ်ဂ့ၤအီၤမၤဘျါက့ၤပူၤလီၢ်ပူၤကျဲသ့ၣ်တဖၣ် မိၢ်ထူထူဒီမါဝၤခဲလၢာ် နကဆိၣ်ဂ့ၤအီၤတကး ဒီမုၢ်ဝဲထူအဝၤဘါသကိးတၢ်တဝၤ ပသးခုဒိၣ်မးလၢစံးလီၤဘၣ်တၢ်ဆါဟံၣ်ဂံၢ်ဘါ နကဆိၣ်ဂ့ၤအီၤဆိၣ်ဂ့ၤဘၣ်တံၤတဝါလ့ပၢ် ဒီးတကးဒံးဘၣ် ကစၢ်သးဆိၣ်ဂ့ၤမၤစၢၤညါသးဒူမိၢ် နကဆိၣ်ဂ့ၤအီၤဆိၣ်ဂ့ၤဘၣ်ညါအဲၣ်ထူ လၢစံးဆၢသွံၣ်ဆၢတၢ်ဆူးတၢ်ဆါမၤတံာ်တာ်အီၤမ့ၢ်ဂ့ၤ တၢ်ဂုၤဂၤသ့ၣ်တဖၣ်လၢမၤတံာ်တာ်လၢပှၤနစၢ်ဖိယ့ၣ်ၡူး ကစၢ်ကမၤဘျါက့ၤဆိၣ်ဘၣ် ညါမဲာ်ယဲၢ်လၢအိၣ်ဒီးနသးတၢ်ဂံၢ်စၢ်ဘါစၢ်အိၣ်စ့ၢ်ကီးဒီး သွံၣ်ထီၣ်တၢ်ဆူးတၢ်ဆါတကးဒံးဘၣ် ညါထူမိၢ်ဘါထုကဖၣ်လၢအဂီၢ်ဘိၣ်ဘံအီၤလၢခရံာ်မံၤလီၤ ဆိၣ်ဂ့ၤဘၣ်စ့ၢ်ကီးဒ် ညါစံးလၢအမိၢ် နကဆိၣ်ဂ့ၤအီၤ ဘၣ်အိၣ်သံၣ်တၢ်ထီဘိလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် Caroline မိၢ်လၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ဘါထုကဖၣ်ကစၢ်ကမၤဘျါက့ၤဆိၣ်ဂ့ၤ မ့ၢ်ရ့ၣ်ဖိမိၢ် လၢအိၣ်ဒီးစံးဆၢသွံၣ်ဆၢ ကစၢ်ကမၤဘျါက့ၤအီၤခီဖျိခရံာ်မံၤ တကးဒံးဘၣ် ဘါထုကဖၣ်ပတံၤန့ၢ်ရူလၢအိၣ်ဒီးစံးဆၢသွံၣ်ဆၢ ဘါထုကဖၣ်လၢအဂီၢ်လီၤ. ညါစံးပာ်မိၢ်ဒီးသွံၣ်ထီၣ်တၢ်ဆူးတၢ်ဆါအံၤ ကစၢ်ကမၤဘျါက့ၤဒီးတကးဒံးဘၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ညါမုၢ်ဃါမိၢ်ဘါထုကဖၣ်လၢအဂီၢ်လီၤ. ကစၢ်သးနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် လီၤဆီဒၣ်တၢ်ဘါထုကဖၣ်လၢ ကစၢ်သးဘိယွၤဧၢ မၤနီၢ်မူ ပနၢ်ဟူလၢအဝဲဒၣ်အမဲာ်မူလီၤ. ဘါထုကဖၣ်လၢကစၢ်ကမၤဘျါက့ၤအီၤဒီးကဟ့ၣ်က့ၤအီၤတၢ်ဂံၢ်တၢ်ဘါ ခီဖျိသးလၢနၤတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပအိၣ်ဒီးမၤလ့ၤပတံၤ ညါစၢ်ယွၤအဲၣ် ဒ်န့ၣ်အသိးမၤကဘျၣ်ဖဲသ့ၣ်တဖၣ်အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ဘါထုကဖၣ်လၢကစၢ်ကမၤဘျါက့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤအိၣ်ဆူၣ်ချ့ထီၣ်က့ၤ ညါမိၢ်ဘါသကိးတၢ်ဒီးပှၤလီၤ. သွံၣ်ထီၣ်တၢ်ဆူးတၢ်ဆါလၢမၤတံာ်တာ် ကစၢ်ကမၤဘျါက့ၤအီၤ ခီဖျိခရံာ်မံၤ သရၣ်ဖဲစ့ ဘါထုကဖၣ်လၢအဂီၢ်လီၤ. ကအိၣ်ဆူၣ်ချ့က့ၤဂ့ၤဘၣ်ဒီးန့ၣ်အသိးကစၢ်သး ဘါထုကဖၣ်စ့ၢ်ကီးကစၢ်ဖိမုၣ်ခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်အံၤ ကိးဒ်နီၢ်ဂၤဒဲးလၢပှၤနစၢ်ဖိယ့ၣ်ၡူးခရံာ်မံၤ ကစၢ်ကမၤဘျါက့ၤဒီးအဝဲသ့ၣ်စ့ၢ်ကီးကဘၣ်ကတီၤသးန့ၣ် ကတီၤက့ၤလၢတၢ်ခဲလၢာ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤမၤစၢၤတက့ၢ်. ဘါထုကဖၣ်မၤတၢ်လၢအပၢ်အဂီၢ်မ့ၢ်ဂ့ၤ ဒ်န့ၣ်အသိးဘါထုကဖၣ်စ့ၢ်ကီးလၢပဝဲသးသရၣ်သးစ့ၣ်အမိၢ်လၢအိၣ်ဒီးသးဒိၣ်တၢ်ဆူးတၢ်ဆါသ့ၣ်တဖၣ်အံၤ ကစၢ်ကမၤဘျါက့ၤတကးဒံးဘၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဘါထုကဖၣ်သရၣ်မနၤၡ့မိၢ် သရၣ်ခါကိၣ်အီကစတံ သရၣ်အဲၣ်ဝါ ဒ်န့ၣ်အသိးကစၢ်သးဘိယွၤဧၢ သရၣ်ဟ့ၣ်သးမံၤပှၤပိာ်မုၣ်လၢအိၣ်ဒီးနလိၤထွံကၠီက့ ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး တံၤသကိးဘံၣ်ထူလၢအိၣ်ဒီးသဲစံၣ်ဖိ ကစၢ်ကမၤဘျါက့ၤတကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢကစၢ်ဖိမုၣ်ခွါတနီၤလၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ လၢမ့ၢ်ဝဲဒၣ်အပျိၢ်ဂံၢ်စၢ်ဘါစၢ်သ့ၣ်တဖၣ် ဒ်မ့ၢ်ဖံသရၣ်မုၣ်က့ၤမၠးမ့ၢ်ဂ့ၤ ပဒီပုၢ်ဝဲၢ်တနီၤဘၣ်ကွၢ်ဆၢၣ်မဲာ်ဒီးပျိၢ်ဃံတၢ်ဂံၢ်တၢ်ဘါစၢ် တနီၤကစၢ်သးဘၣ်ကွၢ်ဆၢၣ်မဲာ်ဒီးကံဘါတၢ်ဆူးတၢ်ဆါသ့ၣ်တဖၣ် ဘါထုကဖၣ်လၢပှၤနစၢ်ဖိယ့ၣ်ၡူးခရံာ်မံၤ ကစၢ်ကမၤဘျါက့ၤအီၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပအိၣ်ဒီးပုၢ်ဒ့မုၣ်ဆၢဂ့ၤဝါလၢတၢ်ထီၣ်တၢ်ဆူးတၢ်ဆါမ့ၢ်ထီၣ်သးပ့ၤနီၣ်ဘၣ်အသး ဘါထုကဖၣ်လီၤ. တၢ်ဆူးတၢ်ဆါတကဲကသံၣ်သရၣ်ဃုတဘၣ်ဘၣ် ဒီးပှၤဝ့လံလၢတၢ်ထီၣ်တၢ်ဆူးတၢ်ဆါမၤတံာ်တာ်စ့ၢ်ကီး ဘါထုကဖၣ်ကစၢ်ကမၤဘျါက့ၤအီၤခဲလၢာ်လၢခရံာ်မံၤတကးဒံးဘၣ် ဆိၣ်ဂ့ၤတံၤသကိးဖးလံ ဘါထုကဖၣ်စ့ၢ်ကီးလၢမၤအဲၣ်မူလၢအဝဲသ့ၣ်အိၣ်ဒီးသးသးအံၤတၢ်ဆူးတၢ်ဆါအံၤ ကစၢ်ကမၤဘျါက့ၤအီၤခီဖျိပှၤနစၢ်ဖိယ့ၣ်ၡူးခရံာ်မံၤတကးဒံးဘၣ် ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအကလုာ်ကလုာ်သ့ၣ်တဖၣ်အံၤ ကစၢ်သးဘိယွၤတနံၤအံၤလၢပှၤနစၢ်ဖိယ့ၣ်ၡူးခရံာ် ကစၢ်ကမၤဘျါက့ၤတကးဒံးဘၣ် ဆိၣ်ဂ့ၤဘၣ်စ့ၢ်ညါစ့သးဒီမါဝၤခံဂၤ ကအိၣ်ဆူၣ်ချ့ပှဲၤပှဲၤဘၣ်ဘၣ်ဘျုးဘၣ်ဆိၣ်လၢနၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး ကစၢ်ဖိမုၣ်ခွါလၢအိၣ်လၢကစၢ်ခီၣ်ထံးမဲာ်ညါ လၢအိၣ်ဒီးတၢ်ဖံးတၢ်မၤသ့ၣ်တဖၣ် လၢပဒိၣ်တၢ်ဖံးတၢ်မၤ နကဆိၣ်ဂ့ၤဝဲသ့ၣ် ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး တနီၤမၤ company တၢ်ဖံးတၢ်မၤ တနီၤမၤ NGO တၢ်ဖံးတၢ်မၤ တနီၤဘၣ်လဲၤဘၣ်က့ၤ လၢတၢ်ဖံးတၢ်မၤ ကိစ္စစ့ၢ်ကီးအိၣ်ဝဲဒၣ် တနီၤကစၢ်သးမၤကူၣ်ဘၣ်စံးပှၤအိၣ် တနီၤကူၣ်လဲၤမၤကၤ တနီၤကစၢ်သးဘိယွၤမၤတၢ် ဘၣ်ဃးဒီးကစၢ်သးအိၣ်လဲၤဖံးလဲၤမၤလၢထံဆၢကီၢ်ဆၢထံအါကီၢ်အါလီၤ. ဒီးတနီၤကစၢ်သးဘိယွၤဧၢ ဖံးတၢ်မၤတၢ်ဘၣ်ဃးထူစံာ်မၤဝဲလီၤ. တနီၤကစၢ်မၤဆီၣ်ကရၢၢ်တၢ်ဖံးတၢ်မၤလီၤ. ဘါထုကဖၣ်စ့ၢ်ကီးလၢပှၤလၢမၤဆီၣ်ကရၢၢ်တၢ်ဖံးတၢ်မၤသ့ၣ်တဖၣ်စ့ၢ်ကီး တနီၤလဲၤထီၣ်က့ၤလၢတၢ်ဖံးတၢ်မၤလီၤတသ့ဘၣ် ခီဖျိလၢတၢ်ဒုးတၢ်ယၤသ့ၣ်တဖၣ်အဃိ ဘါထုကဖၣ်ဒီပုၢ်ဝဲၢ်လၢမၤတၢ်လၢသ့ၣ်ပှၢ်ကဆီတၢ်ဖံးတၢ်မၤလီၤ. ပဆၢဘၣ်ပှဲၤခွါကိၣ်သ့စၢၣ် ကိၣ်တမူထူကဆီသ့ၣ်တဖၣ်လၢအပျိၢ်ဝ့ ကစၢ်ကမၤဘျါက့ၤခီဖျိခရံာ်မံၤဒီး ကမၤဘၣ်က့ၤတၢ်ဂ့ၤဘၣ်မၤစၢၤဘၣ်န့ၣ် သးခုဒိၣ်မးလၢဒီပုၢ်ဝဲၢ်တနီၤမၤတၢ်လၢ ကဆီတၢ်ဖံးတၢ်မၤဟဲက့ၤလီၤတုၤအဂ့ၤဘၣ်အဃိ ဆိၣ်ဂ့ၤအဝဲသ့ၣ်တဖၣ်တၢ်ဖံးတၢ်မၤခဲလၢာ်ကပူၤလၢတၢ်ဘၣ်ဒိဘၣ်ထံးဒီးကအိၣ်ဆူၣ်ချ့ ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပထံၣ်ဘၣ်က့ၤဖိဆံးသ့ၣ်တဖၣ်ဆါဝဲဒၣ်လီၤ. မၤရဲၣ်တဲာ်အဖိခွါဖိ နကဆိၣ်ဂ့ၤအီၤကအိၣ်ဆူၣ်ချ့ဒီးက့ၤဂ့ၤဘၣ်ဘၣ် တကးဒံးဘၣ်ကစၢ်သးဘိယွၤဧၢ ဘါထုကဖၣ်စ့ၢ်ကီးလၢကစၢ်ဖိမုၣ်ခွါသ့ၣ်တဖၣ် လၢဖိဆံးသ့ၣ်တဖၣ်ကအိၣ်ဆူၣ်ချ့ပှဲၤပှဲၤဘၣ်အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢ ဖိစ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် လၢကွၢ်တၢ်သးကညီၤဆူနၤ ကစၢ်သးဒူၣ်ဖိထၢဖိတနီၤ ကစၢ်သးအိၣ်ဒီးတၢ်ကီတၢ်ခဲလၢမ့ၢ်ဖိသ့ၣ်တဖၣ် တလူၤပိာ်ထွဲကစၢ်တၢ်မ့ၢ်တၢ်တီ ကစၢ်သးအိၣ်လၢတၢ်အီၣ်တၢ်အီဃၢ အိၣ်လၢတၢ်အိၣ်တၢ်မူၤတၢ်ဘှီးအဃၢဒီး ကစၢ်သးတၢ်ဖိကိးဖုဒဲးလၢအပူၤဖျဲးဒီးတၢ်အီၣ်တၢ်အီဒုတအိၣ်ဘၣ် ဘၣ်ဆၣ်ဘါထုကဖၣ်လီၤ. မုၢ်တနံၤ ပှၤသ့ၣ်တဖၣ်အံၤ ကစၢ်ကဟ့ၣ်က့ၤပှၤသးသမူလုၢ်ဒိၣ်ပှ့ၤ ခီဖျိနၢ်ဟူကစၢ်ကလုၢ်ကထါ တၢ်ဆီတလဲကမၤက့ၤသးဒီးကဲထီၣ်က့ၤပှၤအုၣ်သးသပှၢ်ပှၢ်အမၤစၢၤဘၣ်န့ၣ်တက့ၢ်. တၢ်အီၣ်တၢ်အီသ့ၣ်တဖၣ်အံၤ သုတမၤတံာ်တာ်လၢအဝဲသ့ၣ် မ့ၢ်တခီကမ့ၢ်ပှၤသ့ၣ်တဖၣ်ဟ့ၣ်က့ၤတၢ်ဆၢကတီၢ်လၢကစၢ်ယွၤ, တနီၤလၢ games တၢ်မၤတံာ်တာ် တနီၤလၢကစၢ်သးဘိယွၤဧၢ, တၢ်ကျိၣ်တၢ်စ့သ့ၣ်တဖၣ် တနီၤလၢမုၢ်ဖံးမုၢ်ညၣ်သ့ၣ်တဖၣ် တနီၤလၢသုကသံၣ်သုကသီသ့ၣ်တဖၣ် အိၣ်ဝဲဒၣ်အါမးလီၤ. ဘါထုကဖၣ်လီၤ. တၢ်သ့ၣ်တဖၣ်အံၤတမ့ၢ်တၢ်လၢအဂ့ၤဘၣ်, ဒီးဟးထီၣ်က့ၤဝဲကန့ၢ်န့ၣ် ကစၢ်သးဘိကတဲာ်ကတီၤတၢ်ဆိၣ်ဂ့ၤန့ၣ်တက့ၢ်. ကစၢ်ဧၢ ဆိပာ်ပဆၣ်ပၢၤခိၣ်နၢ်သ့ၣ်တဖၣ်ကိးဂၤဒဲး ပတလဲၤထီၣ်က့ၤလီၤတတုၤဘၣ် ဘၣ်ဆၣ်ပနာ်လၢကစၢ်သးဘိ မနုၤအိၣ်ဒီးပကစီၣ်ထဲမုၢ်ကိးဂၤဒဲး, ဆိပာ်ကီၢ်စီတံၢ်ခိၣ်နၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲလၢထံဖိကီၢ်ဖိဘၣ်ဃ့ၢ်မှံဟးဖျိးသ့ၣ်တဖၣ်မ့ၢ်ဂ့ၤ, ဒ်သိးကီၢ်ကယၤခိၣ်နၢ်သ့ၣ်တဖၣ်မ့ၢ်ဂ့ၤ, ဒီးတကးဒံးဘၣ်ထံကီၢ် ကီၢ်မုၢ်တြီၢ်ခိၣ်နၢ်သ့ၣ်တဖၣ် ဘါထုကဖၣ်လၢအဝဲဒၣ်အဂီၢ်ဒီး ခွံဆၢခိၣ်နၢ်ကိးဂၤဒဲး နကဆိၣ်ဂ့ၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ ပကွၢ်တၢ်သးကညီၤဆူနၤလၢပကီၢ်ပယီၤထးခီမ့ၢ်ဂ့ၤ ဆှၢကီၢ် ကချ့ၣ်ကီၢ်လၢဘၣ်ကွၢ်ဆၢၣ်မဲာ်တၢ်ဒုးတၢ်ယၤတၢ်ဆီၣ်သနံးသ့ၣ်တဖၣ်အံၤခဲလၢာ်စ့ၢ်ကီး ဘါထုကဖၣ်လီၤ. တနံၤညါအံၤထံကီၢ်တဘ့ၣ်တမ့ၢ်ဘၣ်ဟီၣ်ခိၣ်ဒီတဘ့ၣ်အိၣ်ဒၣ်လၢကစၢ်ကညီအစံညါသးလီၤ. ဘါထုကဖၣ်လၢတၢ်ခဲလၢာ်ကစၢ်ကမၤဘၣ်လီၤဘၣ်စးက့ၤ ခီဖျိပှၤနစၢ်ဖိယ့ၣ်ၡူးခရံာ်မံၤဒီး ပကမ့ၢ်ပှၤသ့ၣ်တဖၣ်လၢဒိးပၢဒိးဆှၢက့ၤသးလၢခရံာ်တၢ်ပၢတၢ်ဆှၢဖီလာ်ဒီး ကီၢ်ပယီၤကမ့ၢ်က့ၤလၢခရံာ်အဂီၢ် ကစၢ်ဧၢ ပနာ်သပှၢ်ကတၢၢ်လီၤ. မုၢ်တနံၤကစၢ်ဧၢ, နကမၤလၢထီၣ်ပှဲၤထီၣ်နတၢ်အၢၣ်လီၤစ့ၢ်ကီး ပနာ်သပှၢ်ကတၢၢ်လီၤ. ကစၢ်သးဘိဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်ခရံာ်တၢ်အိၣ်ဖှိၣ်သ့ၣ်တဖၣ် လၢကစၢ်ယွၤပာ်လီၤတဖုဘၣ်တဖု ပှၤမၤသကိးတၢ်ကိးဂၤဒဲး ကအိၣ်ဒီးတၢ်မၤသကိးတၢ်, ဒီးတကးဒံးဘၣ်ပဝဲခရံာ်တၢ်အိၣ်ဖှိၣ်လီၤ ပအိၣ်ဒၣ်လၢတၢ်အသနၢၣ်လီၤ. ပှၤဟဲဃုပှၤတဘၣ်နီတဘျီဒီးတၢ်ဆိၣ်ဂ့ၤလီၤ. ဘၣ်ဆၣ်ကစၢ်ဒ်လဲၣ်ဒ်လဲၣ် ပစံးဘျုးနၤလၢပအိၣ်လၢတၢ်အသနၢၣ်ဘၣ်ဆၣ် ကစၢ်သးဘိယွၤဧၢ, ကစၢ်ယွၤသုပှၤ ကစၢ်ယွၤတသးပ့ၤနီၣ်ပှၤဒီးတပာ်ပှၤလၢတၢ်သနၢၣ်ဘၣ်, ပာ်ဒီးပှၤလၢတၢ်မဲာ်ညါလၢပကမၤကစၢ်တၢ်ဖံးတၢ်မၤ, တမ့ၢ်လၢပဃိဘၣ် မ့ၢ်ဒၣ်လၢကစၢ်ယွၤသုပှၤအဃိလီၤ. အဃိပကအိၣ်ဒီးတၢ်ဆီၣ်လီၤသးဒီးတၢ်သ့ၣ်ညါကစၢ်ယွၤအဘျုးအဖှိၣ်ဒီးမၤသကိး, တမ့ၢ်လၢမူဒါဒီးတၢ်မၢအဃိဘၣ်, မ့ၢ်ကွၢ်ပကွၢ်လၢတၢ်အဲၣ်ဘၣ်ကစၢ် ပှၤထံၣ်ထံၣ် ပှၤတထံၣ်ထံၣ် ပကမၤဂ့ၤကတၢၢ်, တကးဒံးဘၣ်ကစၢ်သးဘိ ပှၤမၤသကိးတၢ်ကိးဂၤဒဲး ကအိၣ်ဒီးတၢ်ဆီၣ်လီၤသး, တကးဒံးဘၣ်ကမ့ၢ်ပှၤသ့ၣ်တဖၣ်လၢဟ့ၣ်ဆၢက့ၤတၢ်အဂ့ၤကတၢၢ်လၢကစၢ်အဂီၢ်ကိးဂၤဒဲး အမၤစၢၤဘၣ်န့ၣ်တက့ၢ်. သနၢၣ်ခီသနၢၣ်ဒီးကမ့ၢ်ပှၤလၢဟ့ၣ်လီၤသး, တကးဒံးဘၣ်ကစၢ်တနွံညါအံၤ သရၣ်သရၣ်မုၣ်သ့ၣ်တဖၣ် မိၢ်ပၢ်သ့ၣ်တဖၣ်လၢဃုာ်သးကိးဒံနီၢ်ဂၤဒဲး နကဆိၣ်ဂ့ၤအီၤန့ၣ်တက့ၢ်. လုၢ်ထီၣ်ဆိအီၤလၢကစၢ် လၢကစၢ်ကတိၤဆိတၢ်ဒီးအဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပအိၣ်ဒီးတၢ်မၢလီၤတတီၤဒ်ကစၢ်သးဘိအိၣ်လီၤအိၣ်ကျဲအဃိတၢ်ဘျုးဒိၣ်မးလီၤ. ဘၣ်ဆၣ်အံၤယွၤလ့ဒ်ကစၢ်တၢ်ဘၣ်လီၤဘၣ်စးတမၤသးဒံးဘၣ်ဆိ သရၣ်ကျိာ်ဒီမါဝၤခံဂၤ လၢဟ့ၣ်လီၤသးနကဆိၣ်ဂ့ၤအီၤဒီးတကးသဝီတဖျၢၣ်စ့ၢ်ကီး က့ၤသူၣ်လီၤဘၣ်က့ၤသးဂ့ၤဘၣ်မၤစၢၤဘၣ်န့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်ပဒီပုၢ်ဝဲၢ်လၢမၤသကိးတၢ်ဒီးပှၤ, ဒီးဒီပုၢ်ဝဲၢ်တနီၤလၢကစၢ်သးဘိသ့ၣ်ညါ ပှၤဘၣ်ကီဘၣ်ခဲသ့ၣ်တဖၣ်အိၣ်ဝဲဒၣ်ဒီးဆှၢလီၤတၢ်မၤမၤတီၢ်သ့ၣ်တဖၣ်လၢထံလီၢ်ကီၢ်ပူၤထံဂၤကီၢ်ဂၤတၢ်အိၣ်ဖှိၣ်သ့ၣ်တဖၣ် တၢ်ကရၢကရိသ့ၣ်တဖၣ်နကဆိၣ်ဂ့ၤန့ၣ်တက့ၢ်. ဒီပုၢ်ဝဲၢ်သ့ၣ်တဖၣ်လၢမၤသကိးတၢ်ဒီးပှၤလၢဆံဆဲၣ်ပူမ့ၢ်ဂ့ၤ တၢ်သးဆိမ့ၢ်ဂ့ၤ တၢ်မၤမၤတီၢ်သ့ၣ်တဖၣ် ဒီးကစၢ်လၢထုကဖၣ်လၢပဂီၢ်ကိးဂၤဒဲး ဟ့ၣ်ကူၣ်ဟ့ၣ်ဖးသ့ၣ်တဖၣ်နကဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ တနံၤညါအံၤပဒီပုၢ်ဝဲၢ်လၢမၤသကိးတၢ်ကိးဂၤဒဲးလၢတနံၤညါအံၤတၢ်ဘူၣ်တၢ်ဘါကိးဂၤဒဲးစ့ၢ်ကီး နကဆိၣ်ဂ့ၤအီၤန့ၣ်တက့ၢ်. ဒိၣ်ကတၢၢ်ပစံးဘျုးကစၢ်ဒိၣ်မးလီၤ. ပတမ့ၢ်တၢ်နီတမံၤဘၣ် ဘၣ်ဆၣ်ကစၢ်ပကိးထီၣ်ဘၣ်တၢ်လၢတၢ်လီၤဆီဆှံကတၢၢ်, ဒီးအဒိၣ်ကတၢၢ်လၢကစၢ်ယွၤအအိၣ်, တမ့ၢ်လၢပဝဲသ့ၣ်တဖၣ်ပဃိဘၣ် ကစၢ်သးဘိ တၢ်လၢအတြီကစၢ်ယွၤတၢ်ဆိၣ်လၢတၢ်ပာ်ထီၣ်ထီဘၣ်သး တၢ်စၢဃာ်သ့ၣ်တဖၣ် မ့ၢ်ဒီးတြူာ်ကွံာ်န့ၢ်အဂ့ၢ်ဒ်လဲၣ် ပကတိၤဘၣ်တၢ်ဒီးတၢ်သ့တၢ်လၢအယွၤ လၢတနံၤညါအိၣ်လၢပၢ်စုထွဲဝဲပအိၣ်ဒၣ်လီၤလၢဟီၣ်ခိၣ်လီၤ. ဘၣ်ဆၣ်ပကတိၤဘၣ်တၢ်ဒီးပှၤလၢအိၣ်လၢပၢ်စုထွဲအံၤ တမ့ၢ်တၢ်ဘီၣ်တလီၢ်တခါဘၣ်. မ့တမ့ၢ်လၢကစၢ်မၤစီဆှံပှၤ, မ့ၢ်လၢကစၢ်ယွၤတူၢ်လိာ်ပှၤန့ၣ် ပဝဲသ့ၣ်တဖၣ်ပကဒိးန့ၢ်တသ့ဘၣ်အဃိ တနံၤညါအံၤပစံးဘျုးက့ၤကစၢ်ခရံာ်လၢအဒုးမူပှၤပတၢ်မုၢ်လၢ်လၢအမူ, ဒီးတနံၤညါအံၤကမၤလၢထီၣ်ပှဲၤက့ၤတၢ်ဃ့ထီၣ်ကွံာ်ညါသ့ၣ်တဖၣ်အံၤ တမ့ၢ်လၢပဃိဘၣ် အဂ့ၢ်ဒ်လဲၣ်ကစၢ် ပဘါထုကဖၣ်ဒၣ်လဲာ် ကစၢ်စံးပှၤ သုမ့ၢ်ဘါထုကဖၣ်လၢယမံၤ ယကဒိကနၣ်အဃိ တနံၤညါအံၤလၢတၢ်ထိၣ်ကဆှၣ်လိာ်သးဒီးကွၢ်ဒီးတၢ်သးကညီၤဆူနၤ ဒီးအးလီၤတၢ်ခဲလၢာ်ဆူနၤ, ဒီးတၢ်တလၢတပှဲၤသ့ၣ်တဖၣ်လၢကစၢ်ကမၤလၢပှဲၤအါန့ၢ်ဒံးတၢ်လၢပဃ့ ခီဖျိလၢပှၤကစၢ်ဖိယ့ၣ်ၡူးခရံာ်မံၤလီၤ. တၢ်ဟဲပာ်မူစီဆှံကစၢ်သးဘိယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နမ်နမံၤန့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢကျဲစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါန့ၣ်တက့ၢ်. ပျၢ်လၢပကမၣ် ဒ်ပျၢ်ပှၤကမၣ် အိၣ်ဒီးပှၤအသိးတက့ၢ်. သုဒ်လဲၣ်နပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထံၣ်ထီၣ်ကွံာ်လၢပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. ဆူနၤပသးခုချ့ထီၣ်န့ၣ်, လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢၤ ပတၢ်မုၢ်လၢ် ပလၢပလ့ပတိၢ်မ့ၢ်နၤ မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်သုလၢအမဲာ်ဒီးဒုးဘၣ်သုလၢအဘျုးအဖှိၣ်တက့ၢ်. မ်ယွၤပာ်ထီၣ်အမဲာ်လၢသုလိၤဒီးဟ့ၣ်လီၤသုလၢတၢ်ဃူတၢ်ဖိးလၢပှဲၤတက့ၢ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ် ယွၤသၢဂၤတဂၤဃီ တၢ်ဆိၣ်ဂ့ၤဆိၣ်ဝါ တၢ်စိတၢ်ကမီၤ တၢ်ဃူတၢ်ဖိး သးတမံၤလၢအိၣ်လၢယ့ၣ်ၡူးအပူၤ ကလီၤဘၣ်လၢတနံၤအံၤ ပဝဲလၢအိၣ်လၢကစၢ်အပူၤ ကိးဒံနီၢ်ဂၤဒဲးလၢစးထီၣ်မုၢ်တနံၤအံၤ လီၤလဲၤတၢ်ဒီးကစၢ် တနီၤလၢစံးဘျုးက့ၤကစၢ်လၢစ့ၢ်ကီးဒီတနံၤ ဒီပုၢ်ဝဲၢ်သ့ၣ်တဖၣ်လၢဘူၣ်ထီၣ်ဘါထီၣ်ကစၢ်ကိးဒံနီၢ်ဂၤဒဲးအလိၤ, ဒီပုၢ်ဝဲၢ်လၢအိၣ်လၢသရိာ်စိမိၤပူၤလၢ Zoom meeting, Facebook live stream ကိးဒံနီၢ်ဂၤဒဲး, ဒီးဒီပုၢ်ဝဲၢ်လၢမၤသကိးတၢ်ခွါဒဲး တၢ်သးတဖျၢၣ်ဃီ, တၢ်အိၣ်မူလၢပၢၢ်ဒံးထံကလဲၤဒံးမဲာ်အသိး မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤ